Hello, တၢ်ခဲအံၤတသီၣ်, Hello, သီၣ်လံဧါ. YouTube တခါအံၤ ပှၤယမ့ၢ်အိးထီၣ်ဘျီဘျီ တသီၣ်ဘၣ်ခဲအံၤခီ ယက reload ကဒီးနီၤ. Reload, reload ပှၤလၢဟဲထီၣ်လၢ YouTube. Okay, okay, သုးခီလၢဖဲကဲ. Okay, အသီၣ်လံ အသီၣ်မူနီၤလံ ကမၤကပီၤဒီး screen ကဲဒ်သိးဒိၣ်တၢ်ကဂ့ၤဒိၣ်ထီၣ်နီၤခီနီၤ. မၤကပီၤထီၣ်ကဲ, မၤကပီၤထီၣ်န့ၣ် ဒိၣ်တၢ်ဂ့ၤဒိၣ်ထီၣ်ကဲ. Okay, ဟါလၢအံၤကိးဂၤဒဲးနီၤ, ဟါလၢအံၤကိးဂၤဒဲး ကဆီဖိဒီး နမံၤလၢကဆီဖိ, ဆိကမိၣ်ဖိသၣ်ခါန့ၣ် ဟးပူၤယဲအံၤ, အဖိသၣ်န့ၣ် အကိးလၢကဆီဖိနီၤ. Okay, ယမ့ၢ်မၤထီၣ် live တဘျီဘျီတဘျီဘျီဒီး ပှၤဟဲ comment လီၤ အိၣ်တဂၤခံဂၤလၢတဲပျးဝဲဒၣ် ဘၣ်ဘၣ်ဘၣ်ဂၤအဂ့ၢ်နီၤ, အဃိသတးန့ၣ် တဟါညါအံၤန့ၣ် ကတဲပျးသု okay နီၤ. ကဲဒီပုၢ်ဝဲၢ်နီၤ, တၢ်မ့ၢ်ကဲထီၣ်ဝဲဒၣ်သးတမံၤတမံၤလၢဟီၣ်ခိၣ်ချၢဒၣ်ဝဲန့ၣ်နီၤ, ပှၤက့ ပှၤတဲဝဲဒၣ်လၢတၢ်လၢအမၤသးသ့ၣ်တဖၣ်န့ၣ်နီၤ, ပှၤမဲာ်ဘျီၣ်တဂၤလၢအအိၣ်ဝဲဒၣ်လၢအဝဲန့ၣ် အအိၣ်လၢဖဲလဲၣ်, ယသးပ့ၤနီၣ်ထံကီၢ်အမံၤလၢ Eastern Europe လီၤနီၤ. အတဲဒၣ်လၢ Baba Vanga တဝဲန့ၣ်နီၤ, အဝဲမ့ၢ်ဒၣ်ပှၤတဂၤလၢဒ်သိးအဟီဆိတၢ်နီၤ, အဝဲမ့ၢ်ဒၣ်ပှၤမဲာ်ဘျီၣ်တဂၤမ့ၢ်နီၤ. အဃိန့ၣ် အါတက့ၢ်ဒ်သုကသ့ၣ်ညါဝဲဒၣ်လီၤ. ဘၣ်မနုၤဃိလဲၣ်နီၤ, ဝဲပဟးကနၣ်ဝဲဒၣ်တၢ်ကဲအံၤမုာ်မ့ၢ်ဒၣ်နီၤ. အဃိန့ၣ် ကဲ ယကပျးန့ၢ်ဝဲဒၣ်သုကဲ နီၤနီၤ. Okay, Romania နီၤ, အဝဲန့ၣ် Baba Vanga န့ၣ် အကဲဒၣ်ဖံသးပှၢ်တဂၤလၢ အအိၣ်လၢ Romania မ့ၢ်နီၤ. ဒီးတၢ်စံးဝဲဒၣ်လၢအဝဲန့ၣ် အမဲာ်ချံတထံၣ်တၢ်ဘၣ်နီၤ, အမဲာ်ချံတထံၣ်တၢ်ဟီ, အမဲာ်ချံတအိၣ်ဘၣ်ဟီနီၤ, အဝဲန့ၣ် အမဲာ်ဘျီၣ်မ့ၢ်နီၤ, အမဲာ်ဘျီၣ်. အဃိသတးန့ၣ် ပကွၢ်စၢ်ဝဲတၢ်မၤသးလၢအကဲထီၣ်ဝဲဒၣ်လၢခဲအံၤတဝဲန့ၣ်နီၤ, မ့ၢ်ပှၤကွဲးဝဲဒၣ်လၢ ဘၣ်ဃးဝဲဒၣ်ဒီး Baba Vanga ဝဲအံၤန့ၣ် အတၢ်ဟီဆိဒ်လဲၣ်မ့ၢ်နီၤ. အဃိန့ၣ် ဆိကမိၣ်စၢ်ဝဲနီၤ ဒီပုၢ်ဝဲၢ်နီၤ, အဝဲန့ၣ် Baba Vanga ဝဲအံၤန့ၣ်နီၤ, အဝဲအတၢ်ကတိၤသ့ၣ်တဖၣ်နီၤ အကစၢ်တအိၣ်လၢၤဘၣ်ဒၣ်လဲာ်န့ၣ်နီၤ, တုၤလၢမုၢ်မဆါတနံၤညါအံၤနီၤ, ပှၤတဲဝဲဒၣ်အဂ့ၢ်အကျိၤဒ်နီၤ, ဒီးတၢ်တဲဒၣ်လၢအဝဲန့ၣ်မ့ၢ်ဝဲဒၣ်ပှၤတဂၤလၢဒ်သိး အဟီဆိပာ်ဝဲဒၣ်တၢ်နီၤ, ဒီးတၢ်လၢအဟီဆိပာ်ဝဲဒၣ်တၢ်သ့ၣ်တဖၣ်အံၤန့ၣ်နီၤ, တၢ်လၢအတဲဝဲဒၣ်အကျါန့ၣ်နီၤ, ဒ်သိးမူခိၣ်လီၤပီၢ်မ့ၢ်ဂ့ၤနီၤ, ဘျီဒ်န့ၣ် တၢ်ဆူးတၢ်ဆါလၢအကရၢလီၤသးမ့ၢ်ဂ့ၤနီၤ, tsunami မ့ၢ်ဂ့ၤနီၤ, လၢအကယူၢ်လီၤဝဲဒၣ်ထံဂုၤကီၢ်ဂၤတၢ်သ့ၣ်တဖၣ်မ့ၢ်ဂ့ၤန့ၣ်နီၤ, ပၣ်ဃုာ်ဝဲဒၣ်မ့ၢ်နီၤ. အဃိသတးန့ၣ်နီၤ ပကကွၢ်စၢ်ဝဲလၢ အဝဲအတၢ်တဲဝဲန့ၣ်နီၤ, တၢ်လၢအ stand out နီၤ, စံးတၢ်န့ၣ် တၢ်လၢအဟီဆိပာ်တၢ်လၢ ပှၤသ့ၣ်ညါဝဲဒၣ်လၢ အဟူထီၣ်သးလီၤသ့ၣ်တဖၣ်န့ၣ် မ့ၢ်ဒၣ်မနုၤလဲၣ်နီၤ. အဃိန့ၣ် မုၢ်မဆါတနံၤညါအံၤလၢ internet အခံတဝဲန့ၣ်နီၤ, Baba Vanga တဝဲအတၢ်ကတိၤတဝဲန့ၣ်နီၤ, ရၤလီၤသးလၢ internet မ့ၢ်ဧါနီၤ. အဃိန့ၣ် ပကကွၢ်ဝဲဒၣ်နီၤ, တဲဝဲဒၣ်အဝဲန့ၣ်နီၤ, ထီဘိန့ၣ် အဝဲကတိၤဝဲဒၣ်တၢ်ကတိၤဘၣ်ဃးဝဲဒၣ်လၢကီၢ်ယူရပၤတဝဲနီၤ, ကီၢ်ယူရပၤတဝဲန့ၣ်နီၤ, ကလဲၤခီဖျိဝဲဒၣ် dramatic change နီၤ, တၢ်ဆီတလဲဖးဒိၣ်နီၤ. ဒီးတၢ်လၢအဝဲတဲဝဲဒၣ်န့ၣ်နီၤ, တဲဒၣ်လၢကီၢ်ယူရပၤတဝဲန့ၣ် ကဆီတလဲဝဲဒၣ်, နာ်က့ကီၢ်ယူရပၤကဆီတလဲဝဲဒၣ်ဒ်လဲၣ်အီၤဒ်န့ၣ်နီၤ, တတဲဝဲဒၣ်လၢဒ်လဲၣ်ဒ်လဲၣ်ဘၣ် နာ်က့သ့ၣ်န့ၣ်နီၤ, တဲဒၣ်လၢကီၢ်ယူရပၤကဆီတလဲဝဲဒၣ်နီၤ, ဒီးမုၢ်မဆါတနံၤညါအံၤတဝဲန့ၣ်နီၤ, နမ့ၢ်ကွၢ်ဝဲဒၣ် ကီၢ်ယူရပၤတဝဲန့ၣ်နီၤ, political shift နီၤ, ဘၣ်ဃးဝဲဒၣ်လၢထံရူၢ်ကီၢ်သဲးတၢ်ဆီတလဲအိၣ်ဝဲဒၣ် culture revolution နီၤ, တၢ်ဆဲးတၢ်လၤစ့ၢ်ကီးန့ၣ် ဆီတလဲဝဲဒၣ်. တဘျီခါန့ၣ် ကီၢ်ယူရပၤန့ၣ်မ့ၢ်ဝဲဒၣ် ထံကီၢ်လၢဒ်သိး ကလၤဝါဒိၣ်စိမ့ၢ်ဧါနီၤ, ကလၤဝါဒိၣ်စိတကးဒံးဘၣ်န့ၣ်နီၤ, မ့ၢ်ထံကီၢ်လၢဘၣ်တၢ်သ့ၣ်ညါဝဲဒၣ်လၢအလဲၤထီၣ်လဲၤထီကတၢၢ်ဝဲဒၣ်နီၤ. ဘၣ်ဆၣ်ဒီးမုၢ်မဆါတနံၤညါအံၤန့ၣ်နီၤ, နကထံၣ်ဘၣ်ဝဲဒၣ်လၢကီၢ်ယူရပၤန့ၣ်နီၤ, အဝဲသ့ၣ်တူၢ်လိာ်ဝဲဒၣ်ဘၣ်ကီဘၣ်ခဲအါကတၢၢ်အကျါန့ၣ် Muslim ဘၣ်ကီဘၣ်ခဲသ့ၣ်အါကတၢၢ်ဒီး ခဲအံၤန့ၣ် Muslim အနီၣ်ဂံၢ်တဝဲန့ၣ်လၢကီၢ်ယူရပၤန့ၣ် အါဝဲဒၣ်ဒိၣ်နီၢ်မးနီၤ. ဒီးတၢ်ဆဲးတၢ်လၤသ့ၣ်တဖၣ်န့ၣ် ဆီတလဲဝဲဒၣ် တုၤလၢကီၢ်ယူရပၤတဝဲန့ၣ် တဲဒၣ် နကွၢ်နီၣ်အီၤဒၣ်လဲာ်တဘၣ်ဘၣ်. ဒီးဘၣ်ဃးဝဲဒၣ်လၢ Baba Vanga အတၢ်ကတိၤဆိဘၣ်ဃးဝဲဒၣ်လၢကီၢ်ယူရပၤကဆီတလဲဝဲအံၤန့ၣ်နီၤ, ယနာ်ဝဲဒၣ်လၢအဘၣ်ဝဲဒၣ်သပှၢ်တၢၢ်လီၤနီၤ. အဘၣ်သပှၢ်တၢၢ်န့ၣ် နကွၢ်စး မုၢ်မဆါတနံၤညါအံၤ ကီၢ်ယူရပၤန့ၣ်နီၤ တၢ်ဆီတလဲဒီဒူၣ် အဘူးကတၢၢ် London တဝဲန့ၣ်နီၤ နမ့ၢ်လဲၤန့ၣ် လီၤဂာ်လၢကီၢ်လၤသူကီၢ် အတလီၤဂာ်လဲၤလၢကလၤဝါကီၢ်လၢပျၢၤလၢ London ဝ့ၢ် London ကန့ၣ်ဘၣ်နီၤ. နမ့ၢ်လဲၤလၢ Sweden Norway ဒၣ်လဲာ်န့ၣ်နီၤ နကထံၣ်ဘၣ်ဒၣ် culture နီၤ တၢ်ဆဲးတၢ်လၤတၢ်ဆီတလဲသ့ၣ်တဖၣ်န့ၣ် အိၣ်ဝဲဒၣ်ဒီဒူၣ် ဘၣ်မနုၤဃိလဲၣ်နီၤ ထံရူၢ်ကီၢ်သဲးခိၣ်နၢ်သ့ၣ်တဖၣ်လၢအဟဲထီၣ်ဝဲဒၣ်တစိၤန့ၣ် အဝဲသ့ၣ်အဲၣ်ဒိး globalize ဝဲဒၣ်နီၤ. Globalize စံးတၢ်န့ၣ်နီၤ အဲၣ်ဒိးပာ်ဝဲဒၣ်ဟီၣ်ခိၣ်ဖျၢၣ်ဝဲအံၤန့ၣ် ကဲဒၣ်ဒ်သိးသဝီပိာ်စၢ်နီၤ globalize ဝဲဒၣ်. နမ့ၢ်ဘၣ်ကွၢ်န့ၣ် လီၤဂာ်ဝဲဒၣ်လၢအဝဲန့ၣ် မ့မ့ၢ်လၢလံာ်စီဆှံပူၤန့ၣ်နီၤ လီၤဂာ်ဝဲဒၣ်လၢ တၢဘၤဘ့လးအစိၤတဝဲနီၤ တၢဘၤဘ့လးအစိၤတဝဲန့ၣ်နီၤ ပှၤဟီၣ်ခိၣ်ဖိန့ၣ် အဲၣ်ဒိး globalize ဝဲဒၣ်နီၤ စံးတၢ်န့ၣ် အဲၣ်ဒိးအိၣ်ဝဲဒၣ်တပူၤဃီ အဲၣ်ဒိးတ့ထီၣ်ဝဲဒၣ်တၢလၢအထီဒီး အဲၣ်ဒိးတဲဒၣ်လၢတဘၣ်လီၤမုၢ်ပြံပြါဘၣ်နထံၣ် ပာ်ဖှိၣ်သးဖဲန့ၣ်နထံၣ် အဃိသတးန့ၣ် ကစၢ်ယွၤတဘၣ်သးဘၣ်မ့ၢ်ဧါ ကစၢ်ယွၤမၤလီၤပှီၢ်ဝဲဒၣ်တၢဘၤဘ့လး အဃိန့ၣ် မုၢ်မဆါတနံၤညါအံၤတဝဲန့ၣ်နီၤ တၢ်ဆဲးတၢ်လၤသ့ၣ်တဖၣ်န့ၣ် က့ၤဆီတလဲသးနီၤ လၢအကဲထီၣ်ဝဲဒၣ်ဒ်သိး globalize ဒီးကီၢ်ယူရပၤသ့ၣ် ကီၢ်အမဲရကၤသ့ၣ်န့ၣ် တၢ်ဆီတလဲကအိၣ်ထီၣ်ဝဲဒၣ်ဒီဒူၣ်လီၤ. ခါဆူညါန့ၣ် နကထံၣ်ဘၣ်ဝဲဒၣ်နီၤ. အဃိန့ၣ် အဝဲန့ၣ် တမံၤလၢအဝဲန့ၣ် Baba Vanga တဲဆိဘၣ်တၢ်လၢကီၢ်ယူရပၤတဝဲန့ၣ် ကဆီတလဲဝဲဒၣ် တုၤလၢနကွၢ်နီၣ်တဘၣ်လၢၤဒၣ်ဘၣ်. ဒီးခဲအံၤန့ၣ် နထံၣ်ဘၣ်ဝဲဒၣ် ကီၢ်ယူရပၤခိၣ်နၢ်သ့ၣ်တဖၣ်န့ၣ်နီၤ တဒ်သိးလၢလၢညါဘၣ် တၢ်ထံၣ်သ့ၣ် တၢ်ဆိကမိၣ်သ့ၣ်န့ၣ်နီၤ လီၤဆီဝဲဒၣ် ဒီး politician နီၤ ပှၤလၢအပၢထံပၢကီၢ် ပှၤလၢအမၤထံရူၢ်ကီၢ်သဲးသ့ၣ်တဖၣ် အဝဲသ့ၣ်အတၢ်ထံၣ်န့ၣ် shape ဝဲဒၣ်ထံကီၢ်မ့ၢ်နီၤ. အဒိဒ်သိးကီၢ်အမဲရကၤတဝဲန့ၣ်နီၤ နကွၢ်ဒၣ် political party န့ၣ် ဝဲဒၣ်ခံဖုမ့ၢ်ဧါနီၤ Democrat Republican နီၤ. Democrat ဒ်န့ၣ် အဝဲသ့ၣ်အဲၣ်ဒိးတူၢ်လိာ်ဝဲဒၣ် အဲၣ်ဒိးအိးထီၣ်ဝဲဒၣ်ကီၢ်ဆၢ အဲၣ်ဒိးတူၢ်လိာ်ဝဲဒၣ်ပှၤခဲလၢာ်ခဲဆ့နီၤ အဲၣ်ဒိးမၤဒၣ် globalization နီၤ. ဒီး globalization မ့ၢ်အိၣ်ထီၣ်လၢနထံလီၢ်ကီၢ်ပူၤန့ၣ်နီၤ တၢ်ဆဲးတၢ်လၤသ့ၣ်န့ၣ် လၢအအိၣ်တ့ၢ်လၢအပူၤကွံာ်သ့ၣ်န့ၣ် ကလီၤမၢ်ဝဲဒၣ်နီၤ. ပှၤထံဂုၤကီၢ်ဂၤဖိသ့ၣ်တဖၣ်ကဟဲစိာ်ဝဲဒၣ်တၢ်ဆဲးတၢ်လၤဒီးတၢ်ဆဲးတၢ်လၤဂၤကဒိးစိာ်ဝဲဒၣ် ဒီးထံကီၢ်တဘ့ၣ်လၢအမံၤတ့ၢ်တၢ်န့ၣ်နီၤ ကလီၤမၢ်ဝဲဒၣ်နီၤ. အဃိန့ၣ်ကဲထီၣ်ဝဲဒၣ်လၢကီၢ်ယူရပၤလံနီၤ. ဒီးအဂၤတခါလၢအဝဲန့ၣ် အပာ်ဖျါထီၣ်ဝဲဒ်န့ၣ်နီၤ တဲဒၣ်လၢ great wave swallowing coast နီၤ အဝဲန့ၣ် လၢဖးဒိၣ်တဝဲန့ၣ် ကယူၢ်လီၤကွံာ်ဝဲဒၣ်ပီၣ်လဲၣ်ကၢၢ်နံၤတဖၣ်နီၤ. ဒီးအဝဲဟီဆိဒၣ်ဝဲဖးယံာ်ကံလံမ့ၢ်နီၤ. အဃိန့ၣ်လၢအဝဲန့ၣ် 2004 လၢ tsunami ကဲထီၣ်ဝဲဒၣ်ဖဲန့ၣ်န့ၣ်နီၤ ပှၤလၢအသ့ၣ်ညါဒၣ် Baba Vanga တၢ်ဟီစိၤအံၤတဲဒၣ်နထံၣ်ဧါနီၤ ဒ်သိးအဝဲတဲဝဲဒၣ်အသိးန့ၣ်နီၤ ကဲထီၣ်ဝဲဒၣ်နီၤ. တဲဒၣ်လၢ Baba Vanga တဝဲန့ၣ် ဟ့ၣ်ပလီၢ်ဝဲဒၣ်ပှၤနီၤ. တဲဒၣ်လၢ she never attached it to a day or even a region. It's really more like a metaphor or a dream နီၤ. ဘၣ်ဆၣ်ဒီးအဝဲဟီဒၣ်န့ၣ် ဒ်သိးတတဲဝဲဒၣ် တၢ်လၢတၢ်ဟီဆိန့ၣ်နီၤ ဒ်သိးအဝဲသ့ၣ်တတဲလီၤတံၢ်ဝဲဒၣ်လၢ ဒ်သိးကကဲထီၣ်လၢတၢ်လီၢ်ဖဲလဲၣ်နီၤ မုၢ်နံၤမုၢ်သီဖဲလဲၣ်ဒ်န့ၣ် တတဲဆိဘၣ်နီၤ. ဘၣ်မနုၤဃိလဲၣ် အမ့ၢ်တဲကန့ၣ်ဒ်ပှၤသ့ၣ်ညါကိးဂၤဒဲးလီၤနီၤ. အဃိန့ၣ် ပှၤသ့ၣ်ညါမုၢ်နံၤမုၢ်သီတၢ်လီၢ်ဒ်ကအိၣ်ဒၣ်ကစၢ်ယွၤလီၤနီၤ. Baba Vanga တဝဲန့ၣ် အဝဲဟီဆိဒၣ်ဒၣ်လဲာ်န့ၣ်နီၤ မုၢ်နံၤမုၢ်သီလီၤတံၢ်အီၤဒ်န့ၣ် အဝဲတသ့ၣ်ညါဘၣ် နာ်က့သ့ၣ်ညါဒၣ်လၢတၢ်မၤသးဝဲန့ၣ် ကကဲထီၣ်ဝဲဒၣ်နီၤ. ဒီးအဝဲကတိၤဝဲဒၣ်ဘၣ်ဃးဝဲဒၣ်လၢပီၣ်လဲၣ်ထံတဝဲန့ၣ် ကထီၣ်ဝဲဒၣ် ဒီးမူခိၣ်ကလံၤမုၢ်သီၣ်ဂီၤတဝဲန့ၣ် ကဆီတလဲဝဲဒၣ် ဒီး natural disaster နီၤ န့ဆၢၣ်တၢ်တတၢၢ်တနါသ့ၣ်တဖၣ်န့ၣ် ကကဲထီၣ်အါထီၣ်အါထီၣ်ဝဲဒၣ်. ဒီးမုၢ်မဆါတနံၤညါ ကဲထီၣ်ထီဘိလီၤဒီပုၢ်ဝဲၢ်နီၤ, မ့ၢ် tornado လီၤဧါ, မ့ၢ်ထံဒိၣ်လီၤဖဲလဲၣ်ဧါနီၤ, မ့ၢ်ဟီၣ်ခိၣ်လီၤပှီၢ်ဖဲလဲၣ်ဧါနီၤ, တၢ်သ့ၣ်တဖၣ်န့ၣ် နမ့ၢ်ကွၢ်လၢတၢ်ကစီၣ်န့ၣ် ထံၣ်ဒၣ်ကိးနံၤဒဲးဃၣ်ဃၣ်လီၤ. အပူၤကွံာ်တနွံဘၣ်န့ၣ်နီၤ tornado လီၤဝဲဒၣ်လၢ Michigan န့ၣ် ဝ့ၢ်တၢ်လီၢ်တဖျၢၣ်န့ၣ် အ့ၣ်နီၤ ဟံၣ်ဃီသ့ၣ်ဒုးဒၣ် အလီၤမၢ်ပျီကၠီနီၤ, အကဲထီၣ်ဝဲဒၣ်လၢတၢ်အက့အခီလဲၣ်လဲၣ်လီၤထံၣ်. အဃိန့ၣ် လၢအပူၤကွံာ်တနံၤအပူၤန့ၣ် ကဲ Texas ထံဒိၣ်လီၤမ့ၢ်နီၤ, ပှၤသံဒီဒူၣ်မ့ၢ်နီၤ. အဃိန့ၣ် တၢ်တတၢၢ်တနါသ့ၣ်တဖၣ်န့ၣ် ကကဲထီၣ်ဝဲဒၣ်ဒီဒူၣ်ဒီထၢလီၤနီၤ. ဒီး အဃိန့ၣ် တၢတခါန့ၣ် ကီၢ်ယူရပၤကဆီတလဲနီၤ, ခံခါတခါန့ၣ်နီၤ လပီဖးဒိၣ်တဝဲန့ၣ် ကယူၢ်လီၤဝဲဒၣ် ပီၣ်လဲၣ်နံၤနီၤ. ဒီးသၢခါတခါန့ၣ်နီၤ အဝဲတဲဝဲဒၣ်လၢ people will find new ways to heal နီၤ, ပှၤဟီၣ်ခိၣ်ဖိတဝဲန့ၣ် ကဃုထံၣ်န့ၢ်ဝဲဒၣ်ကျဲလၢအသီလၢကမၤဘျါဝဲဒၣ်တၢ်နီၤ. ဒီးတၢ်ဝဲန့ၣ်နီၤ ဘၣ်ဃးဝဲဒၣ်လၢခါဆူညါ တၢ်ကူစါယါဘျါအကျိၤအကျဲသ့ၣ်တဖၣ်နီၤ, ဒီးမ့တမ့ၢ်ဘၣ်ဒ်န့ၣ် ကမ့ၢ်ဝဲဒၣ်လၢနီၢ်သးတၢ်ကူစါယါဘျါနီၤ, ဒ်သိး spiritual emotional healing ကန့ၣ်ဟီဧါနီၤ. နာ်က့အသီတဘျီကဒီးနီၤ Baba Vanga ဝဲန့ၣ်နီၤ အဝဲ ဟ့ၣ်ဝဲဒၣ်တၢ်ပလီၢ်လီၤနီၤ. Someday we will figure out how to really mend what ails us နီၤ. မုၢ်တနံၤတဝဲန့ၣ်နီၤ ပကထံၣ်န့ၢ်ဝဲဒၣ်ကျဲလၢ တၢ်မနုၤလၢအမၤဆိက့ပှၤလဲၣ်နီၤ. အဃိသတးန့ၣ် တၢ်လၢအမၤဆိက့ပှၤန့ၣ် အဝဲအဲၣ်ဒိးတဲန့ၣ်လၢ နီၢ်ခိနီၢ်ခီဧါ, လၢ spiritual န့ၣ် ပတဲတဘၣ်ဘၣ်. နာ်က့ ပမ့ၢ်ကွၢ်မုာ်မုာ်ဆါတနံၤညါအံၤဒီး ပှၤဆိက့လၢ spiritual တပၤဒီဒူၣ်မ့ၢ်ဧါနီၤ, လၢနီၢ်သးတပၤတၢ်ဆိက့အိၣ်ဒီဒူၣ်ဒီး တမ့ၢ်ထဲလၢယတဲဝဲဒၣ်လၢပှၤကဲပှၤခရံာ်ဖိမးနီၢ်သးကန့ၣ်ဘၣ်နီၤ. မုာ်မုာ်ဆါတနံၤညါအံၤ ပအိၣ်လၢထံကီၢ်ဝဲအံၤန့ၣ်နီၤ နကထံၣ်ဘၣ်ဝဲဒၣ်နီၤ ပှၤတနီၤန့ၣ် တူၢ်ဝဲဒၣ်တကဲလၢၤဘၣ် လဲၤခီဖျိဝဲဒၣ်တန့ၢ်လၢၤဘၣ်ဒီး အိၣ်မူဝဲဒၣ်တသ့လၢၤဘၣ်. တုၤလၢဘၣ်မၤကတၢၢ်ဝဲဒၣ်တၢ်အိၣ်မူသ့ၣ် ဘၣ်မၤဟးဂီၤလီၤက့ၤဝဲ ဘၣ်မၤကတၢၢ်တၢ်အိၣ်မူတနီၤနီၤန့ၣ် လီၤဘျၢလၢတၢ်မူၤတၢ်ဘှီးသ့ၣ်ဒ်န့ၣ်အိၣ်နီၤ. တနံၤညါအံၤ ယလဲၤလီၤလၢ Minneapolis ဝဲန့ၣ် ယလဲၤကမၣ်ကျဲနီၤ ဘျီဒ်န့ၣ် ယလဲၤဖျးဘၣ်လၢဝဲန့ၣ် ကျဲထံၣ်လီၤတဘိန့ၣ်မ့ၢ် 55 ဟီနီၤ. ဘျီဒ်န့ၣ် တိၤခးလးတခါန့ၣ် ယတလဲၤခီဘူၣ်နီတဘျီဘၣ်, မ့ၢ်သုလဲၤခီဘျီ, ယလဲၤခီန့ၣ်နီၤ ယထံၣ်ဝဲဒၣ် အဝဲန့ၣ် homeless ဒီဒူၣ်ဘျီ အဝဲသ့ၣ် camp လီၤဝဲဒၣ်မ့ၢ်နီၤ, ဒ်သိးအပာ်လီၤဝဲဒၣ်ဒဲဖိစၢၤအလီၢ်အကျဲမနုၤတၢ်သ့ၣ်န့ၣ် လီၤဂာ်လၢသဝီဒီတဖျၢၣ်အီၤဒီးနီၤ. ဘျီဒ်န့ၣ် လၢတိၤတဘိအလိၤနာ်က့ ယထံၣ်လဲၤဆီလီၤဝဲဒၣ် tent သ့ၣ်မတၤသ့ၣ်မ့ၢ်နီၤ. အဃိသတးန့ၣ် မ့ၢ်တၢ်ဂ့ၢ်ဒ်လဲၣ်အဃိ အကဲထီၣ် homeless ဒုးပတသ့ၣ်ညါဘၣ်နီၤ. ဘၣ်ဆၣ်ဒီး အါတက့ၢ်န့ၣ် ဒ်သိးပှၤလၢအလီၤလၢတၢ်မူၤတၢ်ဘှီးသ့ၣ်ဒီး တၢ်အိၣ်မူအိၣ်ဂဲၤတဝဲန့ၣ်နီၤ ဂုၤထီၣ်ဝဲဒၣ်တန့ၢ်လၢၤဘၣ်ဒီး အိၣ်ဝဲဒၣ်ဒီဒူၣ်လီၤမ့ၢ်နီၤ. အဃိသတးန့ၣ် ပှၤတၢ်ဆိက့န့ၣ်နီၤ မ့ၢ်တၢ်ဆိက့လၢနီၢ်သးဟီဧါနီၤ, တၢ်ဆိက့လၢနီၢ်ခိနီၢ်ခီဧါနီၤ. တၢ်ဆိက့နီၢ်ခိအိၣ်အသိးန့ၣ် တၢ်ဆိက့လၢနီၢ်သးအိၣ်လီၤ. မုၢ်မဆါတနံၤညါအံၤတဝဲန့ၣ်နီၤ ပှၤအါဂၤဃုဝဲဒၣ် ကယါဘျါဝဲဒၣ်တၢ်ဆိက့လၢနီၢ်သးတပၤနီၤ. နကထံၣ်ဝဲဒၣ်မုၢ်မဆါတနံၤညါအံၤန့ၣ်နီၤ ပှၤတနီၤနီၤန့ၣ် နုာ်လီၤလၢတၢ်ဘူၣ်တၢ်ဘါလၢအံၤလၢန့ၣ်နီၤ ဃုဝဲဒၣ်ဒ်သိး refuge နီၤ, ဃုဝဲဒၣ်တၢ်အိၣ်ကဒုအလီၢ်နီၤ. ဒီးနကွၢ်အါတက့ၢ်ဒ်သိးကလၤဝါသ့ၣ်တဖၣ်န့ၣ် ယထံၣ်ဝဲဒၣ်နီၤ အဝဲသ့ၣ်န့ၣ် နုာ်လီၤလၢ Buddha အိၣ်က့နီၤ, နုာ်လီၤလၢ Muslim အိၣ်က့နီၤ, နုာ်လီၤလၢတၢ်ဘါအဂၤကန့ၣ် practice အဂၤသ့ၣ်အိၣ်ဝဲဒၣ်နီၤ. ဒီးဆူညါတခါန့ၣ်နီၤ nature will grow tired of how people treat it နီၤ. တဲဒၣ်လၢ ဟ့ၣ်ပလီၢ်ဝဲဒၣ်နီၤ, nature တဝဲန့ၣ် ကလီၤဘှံးဝဲဒၣ်လၢပှၤဟီၣ်ခိၣ်ဖိအဃိနီၤ. ဒီးယဆိကမိၣ်န့ၣ် Baba Vanga တဲအန့ၣ်နီၤ, အဝဲန့ၣ်မ့ၢ်ဝဲဒၣ်ပှၤတဂၤလၢ အကူၣ်သ့ယါန့ၣ်မ့ၢ်နီၤ. တၢ်ကတိၤသ့ၣ်တဖၣ်အံၤန့ၣ်နီၤ ဘၣ်မနုၤဃိလဲၣ် တလိၣ်လၢနထံမှံတၢ်နီတမံၤဘၣ်နီၤ. ဘၣ်မနုၤဃိလဲၣ် တၢ်ကတိၤသ့ၣ်တဖၣ်အံၤန့ၣ် ဖျါလီၤမ့ၢ်ဧါနီၤ. ထံကီၢ်တဝဲန့ၣ် ခါဆူညါန့ၣ် ကဆီတလဲသးလီၤ. မူခိၣ်ကလံၤသီဂီၤန့ၣ် ကဆီတလဲသးလီၤနီၤ. Nature ဒၣ်လဲာ်န့ၣ် ကဆီတလဲသးလီၤနီၤ. နမ့ၢ်တကတဲာ်ကတီၤ nature ဘၣ်ဒီး ကဟးဂီၤဝဲဒၣ်လီၤနီၤ. ဘၣ်ဆၣ်ဒီး တမ့ၢ်လၢပှၤကိးဂၤဒဲးထံၣ်ကၠိတၢ်ဒ်န့ၣ်ဘၣ်မ့ၢ်နီၤ. အဃိန့ၣ် ဒ်သိးပမှံၤပပှၢ်လၢပျၢၤသ့ၣ် အထံၣ်ကၠိတၢ်အိၣ်မ့ၢ်အဃိန့ၣ် ပမ့ၢ်တဲလၢဟီၣ်ဆိပာ်တၢ်ဒီး တကမၣ်က့ဘၣ်နီၤ. ကဲဒၣ်ဒ်သိးတၢ်ကူၣ်သ့တမံၤနီၤ. အဃိန့ၣ် Baba Vanga တဲဒၣ်လၢနီၤ nature တဝဲန့ၣ်နီၤ ကလီၤဘှံးဝဲဒၣ်လၢ ပှၤဟီၣ်ခိၣ်ဖိတဝဲ အတၢ်မၤသဘှံးအဃိမ့ၢ်နီၤ. အဃိန့ၣ် နမ့ၢ်ကနၣ်ဝဲဒၣ်ဒီး နမ့ၢ်တပာ်သူၣ်ပာ်သးထံထံအီၤဒ်န့ၣ်နီၤ လီၤဂာ်လၢအမ့ၢ်ဝဲဒၣ်ဒ်သိး တၢ်ဟီကန့ၣ်တခါမ့ၢ်နီၤ. ဘၣ်ဆၣ်ဒီးနမ့ၢ်ကနၣ်ထံထံအီၤန့ၣ် အကဲဒၣ်ဒ်သိးတၢ်ကူၣ်သ့နီၤ တၢ်ဟ့ၣ်ပလီၢ်ဝဲဒၣ်နီၤ. နကွၢ်စး မုၢ်မဆါတနံၤညါအံၤန့ၣ်နီၤ ပှၢ်မ့ၣ်အူအီၣ်တၢ်မ့ၢ်ဂ့ၤ, ထံဒိၣ်တၢ်မ့ၢ်ဂ့ၤနီၤ, ဘျီန့ၣ် တၢ်ကိၢ်သဝံလီၤမ့ၢ်ဂ့ၤနီၤ, တဘျီခီန့ၣ် လၢယိၤကီၢ်သ့ၣ်န့ၣ် တၢ်ကိၢ်ညါမ့ၢ်ဧါနီၤ, တၢ်ကိၢ်ဒိၣ်တလၢကန့ၣ် အိၣ်တခီတခီမ့ၢ်ဧါနီၤ, တၢ်ကိၢ်ဒိၣ်တလၢနီၤ, တုၤလၢပှၤသံဝဲဒၣ်န့ၣ်အိၣ်နီၤ, မ့ၣ်အူအီၣ်တၢ်ဒီးပှၤသံအိၣ်နီၤ, တၢ်ဟးဂူာ်ဟးဂီၤနီၤ, ထံဒိၣ်ထီၣ်ဒၣ်တၢ်ခါန့ၣ်ဒ်န့ၣ်နီၤ, ပှၤတၢ်သံတၢ်ပှၢ်န့ၣ် အိၣ်ဝဲဒၣ်ဒီဒူၣ်လီၤနီၤ. အဃိသတးန့ၣ် နမ့ၢ်တကတဲာ်ကတီၤဝဲဒၣ်ဟီၣ်ခိၣ်ဖျၢၣ်ဘၣ်န့ၣ် ဟီၣ်ခိၣ်ဖျၢၣ်ဝဲန့ၣ် ကလီၤဘှံးထီၣ်ဝဲဒၣ်လီၤနီၤ, ဒီးမ့ၢ်လီၤဘှံးထီၣ်ဝဲဒၣ်ဒီး တၢ်သ့ၣ်တဖၣ်အံၤန့ၣ် ကကဲထီၣ်သးလီၤနီၤ. အဃိန့ၣ်နီၤ လၢအရ့ဒိၣ်တခါန့ၣ်နီၤ တဲဒၣ်လၢ part of the most famous story where a grain of truth involve Russia submarine နီၤ, လၢအဝဲတဲဝဲဒၣ်လၢအဝဲန့ၣ် အတၢ်တဲဆိတခါန့ၣ် ပာ်ဃုာ်ဝဲဒၣ်လၢ Russia ထံသုးကဘီနီၤ submarine မ့ၢ်နီၤ ကဘီယူၤထံနီၤ လၢအမ့ၢ်ဒၣ် K-141 Kursk ဒၣ်ဝဲနီၤ, တဲဒၣ်လၢ 2000 ဖဲန့ၣ်ဒၣ်ဝဲန့ၣ်နီၤ ကဘီယူၤထံတဘ့ၣ်အံၤနီၤ Russia ကဘီယူၤထံတဘ့ၣ်န့ၣ် လီၤစုၣ်ဝဲဒၣ်နီၤ sink ဝဲဒၣ်နီၤ, ဒီးတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်လၢ Baba Vanga တဝဲန့ၣ်နီၤ အဝဲဟီၣ်ဆိပာ်ဝဲဒၣ်လၢအဝဲန့ၣ် 1996 ဖဲန့ၣ်ဒၣ်ဝဲနီၤ, ဒီးတဲဒၣ်လၢအဝဲသံဝဲဒၣ် တချုးဒံးအသံဒံးဘၣ်န့ၣ်နီၤ အဝဲတဲဝဲဒၣ်ဘၣ်ဃးဝဲဒၣ်လၢ တၢ်တတၢာ်တနါဖးဒိၣ်ကကဲထီၣ်ဝဲဒၣ် ဘၣ်ဃးဝဲဒၣ်ဒီး curse and water နီၤ, curse ဒီးအဝဲန့ၣ် ထံတဝဲနီၤ. အဃိန့ၣ် ပှၤနာ်ဝဲဒၣ်လၢ အဝဲတၢ်တဲဝဲန့ၣ်မ့ၢ်ဝဲဒၣ်ကဘီတဘ့ၣ်နီၤ, Russia ထံသုးကဘီဖးဒိၣ်တဘ့ၣ်နီၤ လၢအကဲဒၣ် K နီၤ 141 Kursk တဘ့ၣ်န့ၣ်နီၤ လီၤစုၣ်ဝဲဒၣ်နီၤ sink လီၤဝဲဒၣ်အဂ့ၢ်တဝဲနီၤ. ဒီးပကကွၢ်ကဒီးလၢ 2026 တဝဲနီၤ, 2026 တဝဲန့ၣ်နီၤ တၢ်မၤသးနီၤ ကိးနံၣ်ဒဲးတဝဲန့ၣ် ကိးနံၣ်ဒဲးတဝဲန့ၣ် နံၣ်မ့ၢ်ထီၣ်လံန့ၣ်နီၤ ပှၤလၢအက့ၤကွဲးဝဲဒၣ်တၢ်မၤသးသ့ၣ်တဖၣ်လၢအဘၣ်ထွဲဒၣ်လၢ Baba Vanga အတၢ်ဟီဆိပာ်န့ၣ် အိၣ်ဝဲဒၣ်လီၤ. အဃိန့ၣ် ပကွၢ်စၢ်ဝဲဒၣ်လၢ 2026 ခဲအံၤမ့ၢ်နီၤ အဝဲန့ၣ် ပှၤနီၤတဲဒၣ်လၢ Baba Vanga တဝဲန့ၣ် ဟီဆိတဝဲလၢဟီၣ်ခိၣ်တၢ်ဒုးသၢဘျီတဘျီတဝဲနီၤ ကကဲထီၣ်ဝဲဒၣ်နီၤ အဂ့ၢ်အကျိၤတဝဲ. အဃိသတးန့ၣ် ခဲအံၤဒ်န့ၣ် တၢ်ဒုးတၢ်ယၤလၢအကဲထီၣ်ဝဲဒၣ်လၢ အမဲရကၤဒီး အဝဲန့ၣ် အံၣ်စရ့လးဒီး Iran တဝဲန့ၣ်နီၤ ဘၣ်ဒိဝဲဒၣ်ဟီၣ်ခိၣ်ဒီဘ့ၣ်မ့ၢ်ဧါနီၤ, အဝဲန့ၣ် ဘၣ်ဒိဟီၣ်ခိၣ်ဒီဘ့ၣ်စံးတၢ်န့ၣ် မုၢ်ကျိၤဝဲၤကွာ်တဝဲန့ၣ် ထိၣ်ဟူးထိၣ်ဂဲၤထီၣ်ဝဲဒၣ်ဟီၣ်ခိၣ်ဒီဘ့ၣ်, နကွၢ်စၢ်ကဘီယူၤသ့ၣ်တဖၣ်လဲၤတၢ်တဘၣ်လီၢ်ဘၣ်စးလၢၤဘၣ်နီၤ, ကဘီယူၤပျီတနီၤ တၢ်ပဲာ်ကွံာ်ဝဲဒၣ်ကဘီယူၤနီၤ, ဒ်န့ၣ်အသိးန့ၣ် ပှၤလဲၤတၢ်က့ၤတၢ်ဖိသ့ၣ်တဖၣ်နာ်က့သ့ၣ်န့ၣ်နီၤ ကဲထီၣ်တၢ်ဒံဝ့ၤဒံဝီၤဝ့ၢ်ဖးဒိၣ်လၢအကဲဒ်သိး Dubai သ့ၣ်လၢပှၤလဲၤဟးလိာ်ကွဲညီနုၢ်သ့ၣ် Middle East သ့ၣ်န့ၣ် ဘၣ်ဒိဝဲဒၣ်လၢတၢ်ဒုးတၢ်ယၤဝဲအဃိနီၤ, ခဲခဲအံၤတဝဲန့ၣ် ပှၤလၢအမၤတၢ်လၢ Middle East သ့ၣ်တဖၣ်န့ၣ် အတၢ်ဖံးတၢ်မၤတအိၣ်လၢၤဘၣ်, တနီၤတၢ်ဖံးတၢ်မၤပတုာ်ဘၣ်က့ၤလၢဟံၣ်လၢဃီအိၣ်တနီၤနီၤ, ဒီး တၢ်လဲၤထီၣ်က့ၤလီၤတအိၣ်ဒ်န့ၣ်ဘၣ်န့ၣ်နီၤ ဘၣ်ဒိစ့ၢ်ကီးဒၣ်မုၢ်ကျိၤဝဲၤကွာ်သ့ၣ်တဖၣ်, ဒီးအဒိၣ်အါန့ၣ် တၢ်လၢအဘၣ်ဒိန့ၣ်မ့ၢ်ဝဲဒၣ်မနုၤလဲၣ်, ရ့ၣ်နီၣ်သိမ့ၢ်ဧါနီၤ, ရ့ၣ်နီၣ်သိတဝဲန့ၣ် အပှ့ၤကလံၤထီၣ်ဝဲဒၣ်နီၤ, အဃိန့ၣ် နမ့ၢ်ကွၢ်တမံၤန့ၣ်နီၤ ဘၣ်ထွဲဝဲဒၣ်ခံခါလၢာ်နီၤ, ဘၣ်ထွဲဒၣ်လၢ ပကဲပှၤဟီၣ်ခိၣ်ဖိန့ၣ်နီၤ ပတအိၣ်မူဒ်သိးန့ဆၢၣ်အသိးဘၣ်မ့ၢ်ဧါနီၤ, ပသးလီတ့ထီၣ်ကါ ပသးလီတ့ထီၣ်စဲးဖီကဟၣ်မ့ၢ်ဧါနီၤ, ဘၣ်ဘိလီၤသိနီၤ, ဘၣ်တ့ထီၣ်ဂာ်သဝံနီၤ, တၢ်သ့ၣ်တဖၣ်န့ၣ်နီၤ, ဒီးတုၤမ့ၢ်လၢအဝဲန့ၣ် တၢ်ဒုးတၢ်ယၤသ့ၣ်မ့ၢ်အိၣ်ထီၣ်န့ၣ်နီၤ, မုၢ်ကျိၤဝဲၤကွာ်မ့ၢ်ဘၣ်ဒိဒီးရ့ၣ်နီၣ်သိတလၢဘၣ် နဟးထီၣ်က့ၤလီၤဒီးကီၢ်, နဘၣ်ပှ့ၤကါသိဒီးအပှ့ၤဒိၣ်ဒ်သိးကီၢ်ပယီၤသ့ၣ် ယိၤကီၢ်သ့ၣ်ပှၤနီၢ်န့ၣ်ဃုဝဲဒၣ် ကါသိမးတဘၣ်ဘၣ်မ့ၢ်ဧါနီၤ. ဘၣ်ဆၣ်ဒီးပမ့ၢ်အိၣ်မူဒ်သိးန့ဆၢၣ်အသိးမ့ၢ်နီၤ, ပမ့ၢ်အိၣ်ဒ်သိးလၢအဝဲန့ၣ် ဒၢးဒီးကျီပနၢ်ဒီး န့ၣ် သ့ၣ်ညါဘၣ်နီၤ တခါန့ၣ်နီၤ. အဃိသတးန့ၣ် ကဲ ပကွၢ်ဝဲဒၣ်နီၤ, ဖဲအံၤန့ၣ်တဲဒၣ်လၢ Baba Vanga တဝဲန့ၣ်နီၤ, အဟီဆိဝဲဒၣ်လၢဟီၣ်ခိၣ်တၢ်ဒုးဖးဒိၣ်သၢဘျီတဘျီတဝဲနီၤ. ခဲအံၤတဝဲန့ၣ် Middle East တဝဲန့ၣ်နီၤ ကအိၣ်ကဂီၤဝဲဒၣ်နီၤ, စးထီၣ်လၢအံၣ်စရ့လးဒီးအမဲရကၤတဝဲနီၤ, စးထီၣ်ဒုးဝဲဒၣ် Iran တဝဲနီၤ, Tehran နီၤ လၢအမ့ၢ်ဝဲဒၣ် Iran အပဒိၣ်စ့ၢ်ကီးန့ၣ်နီၤ, အဝဲသ့ၣ်စ့ၢ်ကီးန့ၣ် ခးဆၢဝဲဒၣ်နီၤ, အဝဲတနံၤတဝဲန့ၣ်နီၤ အဝဲသ့ၣ်ခးလီၤဝဲဒၣ် မျိာ်သၣ်ဖးဒိၣ်လၢယရူၤၡလ့ၣ်ဝ့ၢ်နီၤ, အဝဲသ့ၣ်ကဒိးမၤဟးဂီၤဒၣ်ယရူၤၡလ့ၣ်, ဘၣ်မနုၤဃိလဲၣ်နီၤ, ယရူၤၡလ့ၣ်အီၤဒ်န့ၣ် အကဲဝဲဒၣ် ပှၤအံၣ်စရ့လးဖိအတၢ်န့ၢ်သါနီၤ, ဘၣ်ဆၣ်ဒီးတဘျီလၢ်လၢ်လၢအဒုၣ်အဒါတဝဲန့ၣ် မ့ၢ်ပညိၣ်ဝဲဒၣ်ယရူၤၡလ့ၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ်နီၤ သ့ၣ်နီၣ်ထီၣ်က့ၤဝဲဒၣ်ကစၢ်ယွၤ, သ့ၣ်နီၣ်ထီၣ်က့ၤဝဲဒၣ်လၢအပၢ်စီၤအၤဘြၤဟၣ်အစိၤတဝဲန့ၣ် ကစၢ်ယွၤအၢၣ်လီၤအီလီၤဒ်လဲၣ်နီၤ, ဘျီဒ်န့ၣ် အဝဲသ့ၣ်အသးတဟီၣ်တဝဲန့ၣ် ဆူၣ်ထီၣ်က့ၤဝဲဒၣ်နီၤ, နမ့ၢ်ကွၢ်က့ၤဝဲဒၣ်လၢနွံသီတၢ်ဒုးတဝဲန့ၣ်နီၤ အဒုၣ်အဒါဟဲဒုးဖှိၣ်ဝဲဒၣ်အီၤန့ၣ်နီၤ, အဝဲန့ၣ် ဘူးကလီၤနီၤ ယရူၤၡလ့ၣ်တဝဲန့ၣ်နီၤ, မုၢ်ထီၣ်ယရူၤၡလ့ၣ်တဝဲန့ၣ် ဘၣ်ယၤလၢပှၤစူၤရံမ့ၢ်နီၤ Syria သုးဖိသ့ၣ်တဖၣ်မၤန့ၢ်ဝဲလံနီၤ, ဖဲန့ၣ်န့ၣ်နီၤ အံၣ်စရ့လးအထံကီၢ်ဖဲန့ၣ်အဆၢကတီၢ်န့ၣ် television မးတအိၣ်ဒံးဘၣ်နီၤ, တၢ်ကစီၣ်သန့လၢအကရၢလီၤသးတအိၣ်ဒံးဘၣ်, အဝဲသ့ၣ်ဘၣ်ဒိကနၣ်ဝဲဒၣ်တၢ်ကစီၣ်သန့လၢ အဟဲလၢ radio လၢ Arab အထံကီၢ်သ့ၣ်နီၤ, ဒ်သိးအဲၤကူပတူးနီၤ Egypt သ့ၣ် Syria သ့ၣ် Jordan သ့ၣ်နီၤ ရၤလီၤဝဲဒၣ်ဒီးပှၤသ့ၣ်တဖၣ်န့ၣ်နီၤ ကိးသတြီထီၣ်ဝဲဒၣ်နီၤ ပှၤကမျၢၢ်သ့ၣ်တဖၣ်န့ၣ် မ့ၢ်ဘၣ်ဃးလၢတၢ်ကမၤဟးဂီၤအံၣ်စရ့လးဒီး ပှၢ်ဒီပုၢ်ဝဲၢ် ဟီၣ်ခိၣ်ဒီဘ့ၣ်သးခုဝဲဒၣ်နီၤ, နကွၢ်စၢ်လၢမုၢ်မဆါတနံၤညါအံၤနာ်က့သ့ၣ်နီၤ, အဝဲန့ၣ် ထံကီၢ်သးဟ့အံၣ်စရ့လးသ့ၣ်တဖၣ် ပှၤကညီသးဟ့အံၣ်စရ့လးဒီဒူၣ်လၢတၢ်ဂ့ၢ်မနုၤလဲၣ်နီၤ, အံၣ်စရ့လးဒုးတၢ်လၢဒီသဒၢကစၢ်ထံကီၢ်နာ်က့သ့ၣ် ပှၤသးဟ့အံၣ်စရ့လးမ့ၢ်နီၤ, အဃိသတးန့ၣ် မ့ၢ်ဘၣ်ဃးဝဲဒၣ်လၢ တၢ်ကလုၢ်မ့ၢ်သီၣ်ထီၣ်ဒၣ်လၢပကမၤဟးဂီၤအံၣ်စရ့လးန့ၣ်နီၤ, ပှၢ် ဟီၣ်ခိၣ်ဒီဘ့ၣ်တဝဲန့ၣ်နီၤ လီၤဂာ်လၢအသွံၣ်တဝဲန့ၣ် ကလၢ်ထီၣ်ဝဲဒၣ် လီၤဆီဒၣ်တၢ်လၢ Arab Muslim ထံကီၢ်သ့ၣ်တဖၣ်နီၤ, အဃိသတးန့ၣ်နီၤ ဖဲန့ၣ်ဆၢကတီၢ်စ့ၢ်ကီးဒ်န့ၣ်လီၤနီၤ, အံၣ်စရ့လးန့ၣ် အ television တအိၣ်ဘၣ်ဒီး အဝဲသ့ၣ်ကနၣ်ဝဲဒၣ်တၢ်ကစီၣ်လၢအဟဲဝဲဒၣ်လၢ radio သ့ၣ်လၢ ထံကီၢ်ဂၤလၢကဲအဒုၣ်အဒါ ထံကီၢ် broadcast လီၤဝဲဒၣ်တဲ ပကမၤဟးဂီၤအံၣ်စရ့လးနီၤ, ပကမၤလီၤဘျဲကွံာ်မ့ၢ်ထုကွံာ်န့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် ပျံၤတၢ်ဖုးတၢ်ညါနီၤ. ဘၣ်ဆၣ်ဒီး တုၤမ့ၢ်လၢအဝဲန့ၣ် တၢ်ဒုးတၢ်ယၤဆူၣ်ဘျီဒ်န့ၣ် တၢ်ဒုးတၢ်ယၤဆူၣ်မ့ၢ် တုၤမ့ၢ်လၢအဝဲန့ၣ် တၢ်ဒုးဘူးစးထီၣ်န့ၣ်နီၤ, အံၣ်စရ့လးတဝဲန့ၣ် အဝဲကဘၣ်ဒုးသ့ၣ်ညါဝဲဒၣ်လၢအဒုၣ်ဒါဟဲကဝီၤဃီလံနီၤ, လၢအဝဲန့ၣ် Sinai, Sinai အဝဲန့ၣ် ပီၣ်လဲၣ်ကမျိာ်ဖဲန့ၣ် လၢဒ်သိးအဝဲန့ၣ် Gaza ဒီးအံၣ်စရ့လးအဘၢၣ်စၢၤဖဲန့ၣ်ယါနီၤ, Sinai မဲမုၢ်ခိၣ်ဖဲန့ၣ်ယါ အဲၤကူပတူးအသုးမုၢ်ဟဲရၤလီၤသးပှဲၤပှဲၤဒီးအ tank မ့ၢ်နီၤ, အ tank သ့ၣ်ဒီးအဝဲန့ၣ် ဟဲရၤလီၤပာ်စၢၤသးဖဲန့ၣ်လံနီၤ. ဘျီဒ်န့ၣ်လၢအဝဲန့ၣ် မုၢ်ထီၣ်တခီနာ်က့ Syria အဝဲန့ၣ်ကီၢ် Syria နီၤ, Lebanon သ့ၣ်တဖၣ်န့ၣ် ကဝီၤဃာ်ဝဲသ့ၣ်နီၤ, ထံကီၢ်ပှဲၤဘ့ၣ်လဲၣ်နီၢ်သးဘၣ်နီၤ. အဃိန့ၣ် ယကကွၢ်စးဖဲအံၤန့ၣ်နီၤ, let me check နီၤ, really quick နီၤ. How many nation Israel in the Seven Days War? Okay, okay နီၤ. အဃိန့ၣ်လၢ 6 day နီၤ, ဃုသီတၢ်ဒုးတဝဲန့ၣ်နီၤ, ထံကီၢ်အဒိၣ်ကတၢၢ်သၢဘ့ၣ်လၢအဟဲထီၣ်ဒုးဝဲဒၣ်န့ၣ်နီၤ, မ့ၢ်ဝဲဒၣ် Egypt နီၤ, အဲၤကူပတူး, Jordan ဒီး Syria တဝဲနီၤ. ဒီးဖဲန့ၣ်တဝဲန့ၣ်နီၤ, ထံကီၢ်အဂၤသ့ၣ်တဖၣ်လၢအဆှၢလီၤဝဲဒၣ်သုးမုၢ်ဒီးဆှၢလီၤဝဲဒၣ်ကဘီယူၤလၢကမၤစၢၤဝဲဒၣ်တၢ်ဒုးဝဲဒၣ်အံၣ်စရ့လး. နကွၢ်စးဖဲန့ၣ်ဆၢကတီၢ်န့ၣ် အံၣ်စရ့လးထံကီၢ် television မးတအိၣ်ဒံးဘၣ်နီၤ, အဒုၣ်ဒါသ့ၣ်တဖၣ်န့ၣ် ကဝီၤဃာ်အီၤနီၤ. Iraq, Saudi Arabia, Algeria သ့ၣ်တဖၣ်န့ၣ်နီၤ, ဆှၢလီၤဝဲဒၣ် အတၢ်စုကဝဲၤတဝဲနီၤ. Jordan တဝဲန့ၣ်နီၤ, ဟ့ၣ်လီၤဝဲဒၣ်သုးမုၢ်နီၤ, ဟ့ၣ်လီၤဝဲဒၣ်သုးမုၢ်နီၤ, တဲဝဲဒၣ်အဝဲန့ၣ် အဲၤကူပတူးအကိတိာ်ခိၣ်ကျၢၢ်န့ၣ်နီၤ, ကွၢ်လၢနကသူလီၤနီၤ, ဒ်သိးဟ့ၣ်လီၤဝဲဒၣ်သုးမုၢ်လၢကလဲၤဒုးဟးဂီၤကွံာ်ဝဲဒၣ်အံၣ်စရ့လးလီၤနီၤ. ဘၣ်ဆၣ်ဒီးနီၤ, တၢ်ဒုးဝဲန့ၣ်န့ၣ်နီၤ, အံၣ်စရ့လးတဝဲန့ၣ် မ့ၢ်အကဘၣ်ဒုးဝဲတဒုး အကဘၣ်စးထီၣ်တစးထီၣ်န့ၣ်နီၤ, အဝဲသ့ၣ်အိၣ်ဒီး တၢ်ကၠီထံကွၢ်ဖးဒိၣ်. နကွၢ်စးဘၣ်မနုၤဃိ တဘျီတခီၣ် တဘျီတဘျီတၢ်ဒုးမ့ၢ်စးထီၣ်န့ၣ် ပှၤပာ်ဒ့ၣ်ပာ်ကမၣ်အံၣ်စရ့လးလဲၣ်လီၤ. ဖဲန့ၣ်အဆၢကတီၢ်ဒၣ်လဲာ်န့ၣ်နီၤ, အံၣ်စရ့လးအကီၢ်ခိၣ်တဝဲန့ၣ် စဲးဖီလၢအမဲရကၤအကီၢ်ခိၣ်နီၤ, သံကွၢ်ဝဲဒၣ်လၢမ့ၢ်ပကဘၣ်ဒုးဧါနီၤ, ပှၤသ့ၣ်တဖၣ်ဟဲကဝီၤဃာ်ပှၤလံနီၤ. အမဲရကၤကီၢ်ခိၣ်ဖဲန့ၣ် တတဲဆၢနီတမံၤဘၣ်နီၤ, တတဲဒၣ်လၢဘၣ်ဒုးဘၣ်, တတဲဒၣ်လၢတဒုးဘၣ်. အံၣ်စရ့လးဒ်န့ၣ်နီၤ, အသိၣ်မှံၤနီၤ, အိၣ်ခိးဝဲဒၣ်, ဒီးအမဲရကၤန့ၣ် အစိကမီၤဒိၣ်မ့ၢ်ဧါနီၤ, အိၣ်ခိးဝဲဒၣ်. ဘၣ်ဆၣ်ဒီးအမဲရကၤအကီၢ်ခိၣ်တဟ့ၣ်တၢ်စံးဆၢဘၣ်နီၤ. အံၣ်စရ့လး အဝဲန့ၣ် အကိတိာ်ခိၣ်ကျၢၢ် ဖဲန့ၣ်ဒၣ်လဲာ်န့ၣ် ဆၢတဲာ်တၢ်တဘၣ်ဘၣ်နီၤ. ဖဲလၢအတဲလီၤတၢ်လၢ radio ပူၤဆၢကတီၢ်န့ၣ်နီၤ, အကလုၢ်တဝဲန့ၣ် သီၣ်ကနိးကစူၤဝဲဒၣ်အပျံၤတၢ်နီၤ. ဒီးဖဲန့ၣ်န့ၣ်နီၤ, ဆိကမိၣ်ဝဲဒၣ်နီၤ, ပမ့ၢ်တဒုးအီၤဒီး ပှၤကဟဲမၤသံပှၤနီၤ, ပမ့ၢ်ဒုးအီၤဒီး တၢ်မ့ၢ်ကဲထီၣ်ဒီး အံၣ်စရ့လးမ့ၢ်ဟးဂီၤဒီးနီၤ, တၢ်ဒုးတၢ်ကမၣ်ကအိၣ်ဝဲဒၣ်လၢပလိၤလီၤ. ဘၣ်ဆၣ်ဒီးဖဲန့ၣ်န့ၣ် အသုးခိၣ်တဂၤတဝဲန့ၣ် ဆၢတဲာ်ဒၣ်လၢပကဘၣ်ဒုး ပကဘၣ်စးထီၣ်ဆိနီၤ. ဖဲန့ၣ်န့ၣ်နီၤ, လၢမုၢ်နၤဖးဖီမုၢ်လီၤန့ၣ် ဟးကိးပၢၢ်ထီၣ်ဝဲဒၣ်သုးသ့ၣ်တဖၣ်နီၤ. ဟးကိးပၢၢ်ထီၣ်ဝဲဒၣ်သုးသ့ၣ်တဖၣ်ဒီးဒ်န့ၣ်နီၤ, အဝဲသ့ၣ်စးထီၣ်ဝဲဒၣ်ဆိနီၤ. ဘၣ်မနုၤဃိပှၤဟဲကဝီၤလံနီၤ. အဝဲသ့ၣ်မ့ၢ်တစးထီၣ်ဘၣ်န့ၣ်နီၤ, အိၣ်ဒၣ်အဝဲသ့ၣ်ကသံလီၤ. အဃိန့ၣ်နီၤ, အဝဲသ့ၣ်စးထီၣ်ဝဲဒၣ်ဆိန့ၣ်နီၤ, ဒ်သိး သၢခံသၢန့ၣ်နီၤ, ကဘီယူၤသ့ၣ်တဖၣ်န့ၣ် ထီၣ်ခးလီၤဟးဂီၤဝဲဒၣ်ကဘီယူၤအကျဲနီၤ, လၢအဝဲန့ၣ် အဲၤကူပတူးတဝဲနီၤ. ဒီးဖဲန့ၣ်န့ၣ်နီၤ, ခးလီၤဝဲဒၣ်အဲၤကူပတူးအသုးလၢဟဲခိးလီၤအဝဲသ့ၣ်လၢ Sinai အဝဲန့ၣ် မဲမုၢ်ခိၣ်ဖဲန့ၣ်နီၤ, တဲဒၣ်အ့နီၤ, အဲၤကူပတူးအသုးဖိသံသ့ၣ်တဖၣ်န့ၣ်ယါနီၤ, ပှဲၤပှဲၤညါမဲမုၢ်ခိၣ်လီၤ, လီၤဂာ်လၢတၢ်သွၣ်ခိၣ်လီၤနီၤ, ကဲထီၣ်လၢအသွၣ်ခိၣ်လီၤနီၤ. ဘျီဝဲသ့ၣ်ခးဆၢလီၤဖဲန့ၣ်နီၤ, ဒီးအဒုၣ်အဒါန့ၣ်ဒုးဖှိၣ်နီၤ, နာ်က့သ့ၣ်န့ၣ်နီၤ, ဖဲအဝဲသ့ၣ်ဒုးဝဲဒၣ်နီၤ, အဝဲသ့ၣ်ဒုးဝဲဒၣ်တၢ် ဖဲန့ၣ်ပှၤသးစၢ်တနီၤန့ၣ် ဒ်သိး အသး ပှၤသးစၢ် တၢ်လၢပှၤသးစၢ်န့ၣ် တစိၤတစိၤန့ၣ်ယါနီၤ, အသးပ့ၤနီၣ်ကစၢ်ယွၤနီၤ. အဃိသတးန့ၣ် ပှၤအံၣ်စရ့လးဖိစ့ၢ်ကီးဒ်န့ၣ်လီၤနီၤ, ပှၤသးစၢ်သ့ၣ်တဖၣ်န့ၣ် ကဲထီၣ်ဒ်သိး hippie မ့ၢ်နီၤ, ကဲထီၣ်ဒ်သိး ပတနာ်ကစၢ်ယွၤဘၣ်, လံာ်စီဆှံန့ၣ် မ့ၢ်ဒၣ်ပှၤကွဲးမုာ်နၢ်တၢ်စဲးကဘၣ်သ့ၣ်နီၤ. အဝဲသ့ၣ်န့ၣ် တမိၣ်သးနာ်ကဆိကစၢ်ယွၤလၢၤဘၣ်နီၤ. နာ်က့သ့ၣ်န့ၣ်နီၤ အဝဲန့ၣ် ဖဲလၢ တၢ်ဒုးတၢ်ယၤစးထီၣ်ဒ်န့ၣ်နီၤ, အဝဲသ့ၣ်လဲၤဒုးတၢ်ဆၢကတီၢ်န့ၣ်နီၤ, အဝဲသ့ၣ်နၢ်ဟူဝဲဒၣ်နီၤ, တၢ်သးဝံၣ်လၢအကဲဒၣ်ယရူၤၡလ့ၣ် ဝ့ၢ်စီဆှံနီၤ, လၢအမ့ၢ်ဒၣ်ပမိၢ်ပၢ်ဖံဖုအတၢ်သးဝံၣ်ဆၢန့ၣ် အဝဲသ့ၣ်နၢ်ဟူဝဲဒၣ်ထံဃီန့ၣ် လီၤဂာ်လၢတၢ်ထုးဘၣ်ဝဲဒၣ်သးနီၤ, လီၤဂာ်လၢတၢ်ထုးဘၣ်သးဖဲန့ၣ်န့ၣ်နီၤ, ပှၤသးစၢ်သ့ၣ်တဖၣ်လၢအတဃ့ဘါထုကဖၣ်ဘူးနီတဘျီဘၣ်န့ၣ်နီၤ, သံကွၢ်ဝဲဒၣ်နီၤ, ခိၣ်အနၢ်နီၤ, ပှၤလၢအသးပှၢ်သ့ၣ်တဖၣ်နီၤ, လၢပကဘၣ်ဃ့ဘါထုကဖၣ်ဒ်လဲၣ်နီၤ. ဘျီန့ၣ် အတၢ်ဃ့ဘါထုကဖၣ်ပၠးအီၤနီၤ. ဖဲန့ၣ်န့ၣ်နီၤ, အဝဲသ့ၣ်တဲဒၣ် ပကဒုးလၢယရူၤၡလ့ၣ် အဂီၢ်နီၤ. ဘျီဖဲန့ၣ်န့ၣ် အဝဲသ့ၣ်ထီၣ်ဒုးကဒါက့ၤဒၣ်ထံၣ်န့ၣ်နီၤ ပှၤအဝဲန့ၣ် စူရ့အသုးသ့ၣ်တဖၣ်နီၤနီၤ Jordan အသုးသ့ၣ်တဖၣ်န့ၣ် ဘၣ်ဂုာ်လီၤခံ, တနီၤနီၤန့ၣ် တအဲၣ်ဒိးဂုာ်လီၤဝဲဒၣ်ခံဘၣ်နီၤ. အဝဲန့ၣ် Jordan အသုးနီၤ အဝဲအသုးဆဲန့ၣ်တဲဒၣ်မ့ၢ်နီၤ အသ့ၣ်စးဒုးလၢတၢ်ခံးမ့ၢ်နီၤ တဲဒၣ်ပကဒုးတုၤဝဲဒၣ်လၢမုၢ်ဝါထီၣ်လီၤနီၤ တဲဒၣ်လၢပတဟ့ၣ်အဆိဘၣ်မ့ၢ်နီၤ. အဃိသတးန့ၣ် သုးဖိတနီၤန့ၣ် အတၢ်ပာ်သးကဲအံၤမ့ၢ်နီၤ ဒ်သိးပကဒုးတုၤလၢပသံလီၤ ပတဂုာ်ခံဘၣ်ကန့ၣ်နီၤ. အဃိန့ၣ် Jordan သုးတနီၤန့ၣ် ဒုးဝဲဒၣ်တုၤလၢမုၢ်ဟဲထီၣ်လၢယရူၤၡလ့ၣ်နီၤ အဝဲသ့ၣ်သံကၠီပျီနီၤ. ဘျီန့ၣ် အံၣ်စရ့လးဝဲန့ၣ်နီၤ မၤန့ၢ်က့ၤဝဲဒၣ် ယရူၤၡလ့ၣ်ဒၣ်ဝဲနီၤ. ဒီးပှၤလၢအဆှၢအီၤန့ၣ်မ့ၢ်ဝဲဒၣ်အဝဲန့ၣ် Mossad အသုးခိၣ်တဂၤမံၤဒ်လဲၣ် အဝဲန့ၣ် Daya Moshe အမံၤလၢစီၤမိၤၡ့မ့ၢ်နီၤ မ့ၢ်ဘၣ်တဲန့ၣ် အမံၤလၢစီၤမိၤၡ့ အမဲာ်ချံတခီမ့ၢ်နီၤ. ပှၤနီၤ ဖဲန့ၣ်န့ၣ် အဝဲဟဲနုာ်လီၤလၢယရူၤၡလ့ၣ်ဒီး ဖဲန့ၣ် အဝဲသ့ၣ်မၤန့ၢ်က့ၤဝဲဒၣ်ယရူၤၡလ့ၣ်မ့ၢ်နီၤ. အဃိန့ၣ် ဒီပုၢ်ဝဲၢ်သ့ၣ် အဝဲ တၢ်ဒုးတၢ်ယၤတဘျီလၢ်လၢ်တဝဲန့ၣ်နီၤ အံၣ်စရ့လးအဒုၣ်အဒါန့ၣ် အဲၣ်ဒိးမၤဟးဂီၤယရူၤၡလ့ၣ်လီၤနီၤ. အဲၣ်ဒိးမၤဟးဂီၤယရူၤၡလ့ၣ် နမ့ၢ်ကွၢ်ဝဲဒၣ်ယရူၤၡလ့ၣ်န့ၣ်နီၤ လၢအဝဲန့ၣ် လၢညါန့ၣ် တၢ်လုၢ်လီၢ်သ့ၣ်န့ၣ် အဖီခိၣ်န့ၣ် ဘၣ်တၢ်က့ၤတ့ထီၣ်ဝဲဒၣ် ဒိ မူးစလ့ၣ်အတၢ်ဘူၣ်တၢ်ဘါသ့ၣ်အိၣ်နီၤ. ဘၣ်ဆၣ်ဒီးမ့မ့ၢ်ဝဲဒၣ်လၢ Western Wall နီၤ လၢပှၤလဲၤဃ့ဘါထုကဖၣ်အလီၢ်ဒ်န့ၣ် အိၣ်ဝဲဒၣ်လီၤမ့ၢ်နီၤ. အဃိန့ၣ် ခဲအံၤန့ၣ် ပကကွၢ်စၢ်ကွၢ်ဝဲဒၣ်လၢ Baba Vanga တဝဲန့ၣ်နီၤ တဲဝဲဒၣ်ဒ်လဲၣ်မ့ၢ်နီၤ ဘၣ်ဃးဝဲဒၣ်လၢတၢ်ဒုးတၢ်ယၤအဂ့ၢ်ဝဲအံၤန့ၣ်နီၤ မ့ၢ်အဘၣ်ထွဲက့ၤဧါနီၤ. တဘျီခီန့ၣ် ယတူၢ်ဘၣ်လၢပှၤက့ၤဒုးဘၣ်ထွဲန့ၢ်ဆူၣ်ဘၣ်မနုၤဃိ ပဝဲဝဲခိၣ်ဖိန့ၣ်နီၤ ပကနၣ်ဝဲဒၣ်ဒ်သိး တၢ်ကန့ၣ်သ့ၣ် ပကနၣ်မုာ်မ့ၢ်နီၤ. ဘၣ်ဆၣ်ဒီးအကဘၣ်ထွဲက့ၤနီၤ တဲတဘၣ်ဘၣ်နီၤ. အဃိန့ၣ် ပကကွၢ်စၢ်ဝဲနီၤ. အဃိန့ၣ် Baba Vanga န့ၣ် အမ့ၢ်ဝဲဒၣ် psychic မ့ၢ်နီၤ ဒ်သိးပှၤဟီတၢ်လၢအမဲာ်ချံဘျီၣ်ဝဲဒၣ်တဂၤနီၤ. ဘျီတဲဒၣ်လၢအဝဲအိၣ်ဝဲဒၣ်ဒီးတၢ်ထံၣ်နီၤ တၢ်ထံၣ်လၢသးနီၤ မ့ၢ်တၢ်ထံၣ်လၢမဲာ်ချံဘၣ် တၢ်ထံၣ်တဝဲနီၤ. လီၤဒ်န့ၣ် အဝဲဟီဆိပာ်ဝဲဒၣ်တၢ်နီၤ ဒီးအတၢ်ဟီဆိတနီၤန့ၣ် ဒ်သိးပှၤကတိၤဂ့ၤလိာ်အိၣ်ဝဲဒၣ်နီၤ. ဒီးအတၢ်ထံၣ်ဆိတခါန့ၣ် တဲဒၣ်လၢ တၢ်ဒုးတၢ်ယၤတဝဲန့ၣ်နီၤ ကစးထီၣ်ဝဲဒၣ်လၢမုၢ်ထီၣ်တဝဲနီၤ. တဲဒၣ်တၢ်ဒုးတၢ်ယၤကစးထီၣ်ဝဲဒၣ်လၢမုၢ်ထီၣ်တဝဲ ဒီးကတလၢ်လီၤသးလၢမုၢ်နုာ်ဒၣ်ဝဲနီၤ. အဃိသတးန့ၣ် ဒီပုၢ်ဝဲၢ် Middle East နီၤ Middle န့ၣ် ကဲဒၣ်တၢ်ခၢၣ်သးမ့ၢ် East န့ၣ်မုၢ်ထီၣ်နီၤ. အဃိန့ၣ် မုၢ်ထီၣ်တၢ်ခၢၣ်သးဖဲန့ၣ်န့ၣ်နီၤ ခဲခဲအံၤန့ၣ် တၢ်မနုၤမၤသးလဲၣ် တၢ်ဒုးတၢ်ယၤဖးဒိၣ်မ့ၢ်ဧါနီၤ. တၢ်ဒုးတၢ်ယၤဖးဒိၣ်လၢ Iran Israel နီၤ ဒီးအဝဲန့ၣ် US နီၤ တၢ်ဒုးတၢ်ယၤဝဲန့ၣ်တဆံးဘၣ်နီၤ ဒိၣ်မးနီၤ. အမဲရကၤသူဝဲဒၣ်တၢ်စုကဝဲၤသ့ၣ်တဖၣ်ယၤနီၤ လီၤလိၣ်လၢအ billion အကဘီသ့ၣ်တဖၣ်လၢအကဘီ ဒီးပှၤမ့ၢ်ပာ်ဒ့ၣ်ပာ်ကမၣ် Donald Trump ဒီးပာ်ကပာ်ဒ့ၣ်ပာ်ကမၣ်ကဲဃဲၤဘၣ်မနုၤဃိလဲၣ် တၢ်ဒုးတၢ်ယၤတဘျီတဘျီန့ၣ် လၢာ်ကဲလၢအ billion နီၤ. အဃိသတးန့ၣ် တၢ်ဆိကမိၣ်တမံၤနီၤ ဘၣ်မနုၤဃိပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပဘှါရှဲတၢ်ဂ့ၢ်ကီလၢအတပာ်ဒီးတၢ်ဒုးတၢ်ယၤတသ့ဘၣ်လဲၣ်နီၤ. တမ့ၢ်လၢစိၤခဲအံၤဘၣ်နီၤ လၢစိၤလၢပျၢၤလၢကစၢၢ်လံၤလံၤ တၢ်ဒုးတၢ်ယၤမးတၢ်ဒုးတၢ်ယၤလီၤနီၤ. ယဆိကမိၣ်တၢ်လၢတၢ်ဒုးတၢ်ယၤဝဲအံၤန့ၣ်နီၤ ကအိၣ်ဝဲဒၣ်တုၤလၢမုၢ်နံၤခံကတၢၢ်လီၤနီၤ. စးထီၣ်လၢမုၢ်နံၤခီၣ်ထံးတုၤလၢမုၢ်နံၤခံကတၢၢ်န့ၣ် တၢ်ဒုးတၢ်ယၤဝဲအံၤန့ၣ် ကအိၣ်ဝဲဒၣ်လီၤနီၤ. အဃိန့ၣ် Baba Vanga န့ၣ် တဲဒၣ်လၢ တၢ်ဒုးကအိၣ်ဝဲဒၣ် ဒီးတၢ်ဒုးဝဲအံၤန့ၣ် ကစးထီၣ်ဝဲဒၣ်လၢ မုၢ်ထီၣ် ကစးထီၣ်ဝဲဒၣ်လၢမုၢ်ထီၣ်နီၤ မုၢ်ထီၣ်ဒီးကတလၢ်လီၤအသးလၢမုၢ်နုာ်နီၤ. အဃိသတးန့ၣ် ပအိၣ်လၢကီၢ်မုၢ်နုာ်သ့ၣ်တဖၣ်စ့ၢ်ကီးန့ၣ်နီၤ ပဘၣ်ပျံၤစ့ၢ်ကီးလီၤနီၤ. ဘၣ်မနုၤဃိလဲၣ် တၢ်ဒုးဝဲအံၤန့ၣ် တဟဲတုၤလၢပအိၣ်ဘၣ်န့ၣ် ပတဲတသ့ဘၣ်. မ့ၢ်ဘၣ်တဲန့ၣ် ပအိၣ်ကၠီၤကၠိဒၣ်လဲာ်န့ၣ် ပအိၣ်ဝဲဒၣ်လၢတၢ်ဒုးတၢ်ယၤလီၤန့ၣ် ပတဲသ့ဘၣ်မနုၤဃိန့ၣ် ပဒိၣ်ပပှၢ်တဝဲန့ၣ် လဲၤဒုးပှၤန့ၣ် ကဲဒၣ်လီၤလၢနအိၣ်လၢတၢ်ဒုးတၢ်ယၤပူၤလီၤမ့ၢ်ဧါနီၤ. နမ့ၢ်တဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဒုးတၢ်ယၤတၢ်ဘၣ်ထွဲ direct ဘၣ်ဆၣ် နကွၢ်ဆၢၣ်မဲာ်ဝဲဒၣ်တၢ်ဒုးတၢ်ယၤတၢ်ဘၣ်ထွဲလၢ indirect နီၤ လၢကျဲတရံးနီၤ ကဲတၢ်ပှ့ၤထီၣ်ရ့ၣ်နီၣ်သိပှ့ၤထီၣ်နီၤ ထံရူၢ်ကီၢ်သဲးနီၤ တၢ်အ့ၣ်လိာ်ဝၢ်လိာ် တၢ်တဲအါလိာ်သးသ့ၣ်နီၤ တၢ်ဆီတလဲသ့ၣ်တဖၣ်န့ၣ် အိၣ်ဝဲဒၣ်ဒီဒူၣ်ကဲထီၣ်ဝဲဒၣ်ကိးနံၤဒဲးလီၤနီၤ. ဒီးပကွၢ်စၢ်ကွၢ်ဖဲအံၤနီၤ Middle East War နီၤ တၢ်ဒုးတၢ်ယၤလၢအဝဲန့ၣ် အမၤသးခဲအံၤတဝဲန့ၣ် ပှၤနီၣ်တဲဒၣ်လၢနီၤ အဝဲ အလဲၤ အကဲထီၣ်တၢ်ဒုးဖးထီသ့နီၤ. Donald Trump အီၤဒ်န့ၣ် အတဲဒၣ်လၢတၢ်ဒုးဝဲန့ၣ် ကမၤဝဲဒၣ်လၢအချ့လီၤနီၤ. ဒီးယၤယဆိကမိၣ်ဒီး Iran သ့ၣ်တဖၣ်ဒီး အတၢ်စုကဝဲၤအါဂီၢ်ဆံးအါလဲၣ်နီၤ တုၤလၢခဲအံၤအခးဝဲအသးတလၢဒံးက့ဘၣ်နီၤ. အဃိသတးန့ၣ် ဆိကမိၣ်ဆံးကမၤ Iran တစဲးဝဲသ့ၣ်ညါဘၣ်နီၤ. အဃိန့ၣ် United States President Donald Trump နီၤ အဝဲ strike ဝဲဒၣ် Iran နီၤ လဲၤခးလီၤဝဲဒၣ် Iran တဝဲနီၤ. အဃိန့ၣ်နီၤ ကီၢ်မုၢ်နုာ်တဝဲန့ၣ် ခဲအံၤန့ၣ် လီၤဖးဝဲဒၣ်ခံဖုနီၤ လီၤဖးဝဲဒၣ်ခံဖုနီၤ. ဘၣ်မနုၤဃိလဲၣ်နီၤ အဝဲန့ၣ် အမဲရကၤတဝဲန့ၣ်နီၤ ထီၣ်ဝဲဒၣ်နီၤ ဒ်သိးတၢ်မၤစၢၤဝဲနီၤ ဒီးအသိၣ်မှံၤလၢကီၢ်ယူရပၤသ့ၣ်တဖၣ်အီၤဒ်န့ၣ် တတူၢ်လိာ်ဝဲဒၣ်ဘၣ်နီၤ. အဃိန့ၣ် အတၢ်ဟ့ၣ်လီၤတၢ်မၤစၢၤဒီးတၢ်မၤသကိးလၢတၢ်ဒုးတၢ်ယၤဝဲအံၤန့ၣ် စှၤဝဲဒၣ်နီၤ. အဃိသတးန့ၣ် နထံၣ်ဧါနီၤ ထံရူၢ်ကီၢ်သဲးလီၤဖးဝဲဒၣ်နီၤ. အဝဲအံၤန့ၣ် ပာ်ဖျါထီၣ်ဝဲဒၣ်လၢ ကီၢ်မုၢ်နုာ်ဝဲအံၤန့ၣ် တဒ်သိးလၢၤလၢညါဘၣ် ဒီးခါဆူညါန့ၣ် ကီၢ်မုၢ်နုာ်ဝဲအံၤန့ၣ် အစိကမီၤကလီၤစှၤဝဲဒၣ်လီၤ. ခါဆူညါန့ၣ် ကီၢ်မုၢ်နုာ်ဒၣ်ဝဲန့ၣ် ဘၣ်သ့ၣ်သ့ၣ် တမ့ၢ်လၢဒ်သိးလၢ အပူၤကွံာ်လၢအဟံးဃာ်ဝဲဒၣ်တၢ်စိကမီၤလၢဟီၣ်ခိၣ်ဒီဘ့ၣ်ဘၣ်. ထံကီၢ်ဖဲလဲၣ်ဘ့ၣ်အစိကမီၤကဒိၣ်ထီၣ်တဲတဘၣ်ဘၣ်နီၤ. မ့တမ့ၢ်အမဲရကၤဘၣ်ဒီး ကမ့ၢ်ထံကီၢ်အဂၤလဲၣ်ဒီးတဲတဘၣ်ဘၣ်နီၤ. ဘၣ်ဆၣ်ဒီးခဲအံၤန့ၣ် ဖျါထီၣ်ဝဲဒၣ်လၢကီၢ်မုၢ်နုာ်ဝဲန့ၣ် လီၤမုၢ်ပြံပြါဝဲဒၣ်လံ. အခိၣ်အနၢ်သ့ၣ်တဖၣ်တ strong ဒ်သိးလၢညါဘၣ်. လၢဟီၣ်ခိၣ်တၢ်ဒုးဖးဒိၣ်ခံဘျီဘျီခါန့ၣ် သၢတဘျီခံဘျီဘျီန့ၣ် ကီၢ်မုၢ်နုာ်ဒၣ်ဝဲန့ၣ်နီၤ အစိကမီၤဒိၣ်ကတၢၢ်လၢဟီၣ်ခိၣ်ချၢလီၤနီၤ. လၢအဝဲသ့ၣ်မၤနၢၤဝဲဒၣ် Japan ဝံၤနီၤ Japan ဆံသနဲနာ်က့ ဆိကမိၣ်ဆံရံနီၤ. ခဲအံၤန့ၣ် Donald Trump ဘၣ်လဲၤဃ့တၢ်မၤစၢၤလၢ Japan နီၤ. ကီၢ်ယူရပၤခိၣ်နၢ်သ့ၣ်တဖၣ်တမၤစၢၤဘၣ်န့ၣ် Japan ခိၣ်တိာ်မုၣ်မၤစၢၤဝဲနီၤ. ဘၣ် Japan ခိၣ်တိာ်မုၣ်ဟဲလၢ White House ဘၣ်န့ၣ် အမၤသးသူၣ်ဖှံသးညီဝဲနီၤ. အဃိသတးန့ၣ် okay နီၤ အဃိသတးန့ၣ် အမဲရကၤသိၣ်မှံၤသ့ၣ်တဖၣ်န့ၣ် တဆၢထၢၣ်ဒီးအမဲရကၤလၢၤဘၣ်နီၤ. တဆၢထၢၣ်လၢအမဲရကၤလၢၤဘၣ်. ဒီးတၢ်ဝဲအံၤန့ၣ် တဘၣ်ဒိထဲအမဲရကၤဘၣ်, ဘၣ်ဒိဝဲဒၣ်အဝဲသ့ၣ်က့နီၤ. ဘၣ်မနုၤဃိ နကဲသိၣ်မှံၤဒီးနမ့ၢ်လီၤဖးန့ၣ် တပိၢ်တလိာ်ပဒဲတဒုလီၤမ့ၢ်ဧါနီၤ. မတၤစိကမီၤကဒိၣ်ထီၣ်လဲၣ်နီၤ. ဆိကမိၣ်ဒ် ခဲအံၤဒ်ထံကီၢ်လၢအပြၢလိာ်သးစိကမီၤန့ၣ်နီၤ ကီၢ်ယူရပၤ နာ်က့ကီၢ်ယူရပၤဒ်တန့ၢ်လၢၤဘၣ်နီၤ. ကီၢ်ယူရပၤန့ၣ် ယတထံၣ်လၢၤလၢအစိကမီၤကဒိၣ်လၢၤဘၣ်နီၤ. ဘၣ်မနုၤဃိ နကွၢ်လၢအ politics နီၤ အထံရူၢ်ကီၢ်သဲးနာ်က့ အဝဲသ့ၣ်န့ၣ်နီၤ အဝဲန့ၣ် အထံရူၢ်ကီၢ်သဲးနာ်က့သ့ၣ်န့ၣ် အဝဲသ့ၣ်တ strong န့ၣ်ဘၣ်နီၤ. ဘၣ်မနုၤဃိ အဝဲသ့ၣ်အဲၣ်ဒိးကဲထီၣ်ဝဲဒၣ် ဒ်သိးအဲၣ်ဒိး globalize ဝဲဒၣ်နီၤ. မ့ၢ်ဘၣ်တဲလၢပှၤနၢ်ပၢၢ်ညီန့ၣ် အဲၣ်ဒိးတ့ထီၣ်ဝဲဒၣ်တၢဘၤဘ့လးနီၤ. အဲၣ်ဒိးတ့ထီၣ်ဝဲဒၣ်တၢဘၤဘ့လး ပှၤကိးဂၤဒဲးအိၣ်ဖှိၣ်တၢ်ဆၢတၢ်လၤခဲလၢာ် တၢ်မနုၤခဲလၢာ်အိၣ်ဖှိၣ် တန့ၢ်ဘၣ်နီၤ, တန့ၢ်ဘၣ်ကလီၤပှီၢ်လီၤနီၤ. အဃိသတးန့ၣ် ကီၢ်ယူရပၤတဝဲန့ၣ်နီၤ အဂံၢ်စၢ်လံ အစိကမီၤနာ်က့သ့ၣ်န့ၣ်နီၤ တအိၣ်လၢၤဘၣ်နီၤ. လၢအတၢ်ဆဲးတၢ်လၤမး တၢ်လၢတၢ်ဆဲးတၢ်လၤန့ၣ် အရ့ဒိၣ်နီၤ. တၢ်ဆဲးတၢ်လၤန့ၣ် သူၣ်ထီၣ်သးလၢဟံၣ်ဖိဃီဖိ သူၣ်ထီၣ်သးလၢ အဝဲန့ၣ် တၢ်စူၢ်တၢ်နာ်နီၢ်သးဂံၢ်ဘါ. ကီၢ်ယူရပၤန့ၣ် တဘျီခါန့ၣ်မ့ၢ်ဒၣ်ခရံာ်ဖိထံကီၢ်, တဘျီညါအံၤတမ့ၢ်လၢၤဘၣ်နီၤ. ကီၢ်ယူရပၤတဝဲ တၢ်စူၢ်တၢ်နာ်တဝဲန့ၣ် တအိၣ်လၢၤဘၣ်နီၤ. ဒီးအဃိန့ၣ် socialism ဒိၣ်စိနီၤ. တၢ်လၢ socialism န့ၣ် အဝဲထုးထီၣ်ကွံာ်ကစၢ်ယွၤလၢနပူၤ, ထုးထီၣ်ကွံာ်ကစၢ်ယွၤ, ပှၤထုးထီၣ်ကွံာ်ကစၢ်ယွၤလၢနပူၤမ့ၢ်န့ၢ်အီၤဒ်န့ၣ် နဟံၣ်ဖိဃီဖိနာ်က့လီၤမုၢ်လီၤဖးနီၤ. နကွၢ်စၢ်ဝဲကီၢ်ယူရပၤန့ၣ် ဟံၣ်ဖိဃီဖိန့ၣ် လီၤမုၢ်လီၤဖးနီၤ. စံးတၢ်န့ၣ် ဒ်သိး အဝဲန့ၣ် ဟံၣ်ဖိဃီဖိအလၢာ်ပှ့ၤတဝဲန့ၣ် တအိၣ်လၢၤဒ်သိးလၢညါလၢၤဘၣ် မ့ၢ်ဧါနီၤ. ဟံးဝးမ့ၢ်မုာ် ဟံးတမုာ်ဆိ ဟံးလီၤဖးဝံၤတၢ်ကွံာ်တလိၣ်နီၤ. ယၤနာ်က့ ဆိကမိၣ်ခံခံအသၢဂၤဒီး ဃုတဘၣ်တုၤလၢခဲအံၤ တဲလိာ်ကွဲသ့လီၤ. Okay, အဃိသတးန့ၣ် ကီၢ်ယူရပၤစ့ၢ်ကီးန့ၣ်နီၤ အတၢ်ဆဲးတၢ်လၤစ့ၢ်ကီးန့ၣ် တ strong လၢၤဘၣ်နီၤ. ဟးဂူာ်ဟးဂီၤဝဲဒၣ်လံနီၤ. ဘၣ်မနုၤဃိလဲၣ် အဝဲသ့ၣ်တဖၣ် အဝဲန့ၣ် အ politics ဒီး အ culture ခံခါနီၤ မ့ၢ်တန့ၢ်လၢၤဘၣ်န့ၣ် အဂၤရှဲန့ၣ် ညီညီဖိလီၤနီၤ. တၢ်ကူၣ်ဘၣ်ကူၣ်သ့အပတီၢ်ဒံးထီဒံးလီၤဘၣ်ဆၣ်ဒီး that's easy. တၢ်ခဲလၢာ်ခဲဆ့န့ၣ် ဟဲဝဲဒၣ်လၢ ideology နီၤ. ခဲအံၤန့ၣ်နီၤ ideology လၢကီၢ်မုၢ်နုာ်န့ၣ်နီၤ liberal နီၤ အဝဲန့ၣ် woke ideology နီၤ အဝဲန့ၣ်တ strong လၢၤဘၣ်. ပိာ်ခွါန့ၣ် ပှၤတအဲၣ်ဒိးလၢအကဲပိာ်ခွါ strong ဘၣ်. ပိာ်မုၣ်န့ၣ် ပှၤတအဲၣ်ဒိးလၢနကဲပိာ်မုၣ်လၢ အဲၣ်ဟံၣ်ဖိဃီဖိ သူၣ်ထီၣ်ဟံၣ်ဖိဃီဖိ အဲၣ်ဖိအဲၣ်ဝၤကန့ၣ်ဘၣ်နီၤ. ပှၤပိာ်မုၣ်န့ၣ် ပှၤတဲနၤလၢ နကဘၣ်ကဲ strong woman နကဘၣ်မၤတၢ်တုၤလၢနသံလီၤနီၤ. တလိၣ်အိၣ်ဟံၣ်ကွၢ်ဒံးကွၢ်ဖိဘၣ် မ့ၢ်ဧါနီၤ. နမ့ၢ်အိၣ်ဟံၣ်ကွၢ်ဒံးကွၢ်ဖိ တၢ်ဖံးတၢ်မၤမ့ၢ်တအိၣ်ဒ်န့ၣ်နီၤ ပှၤဆိကမိၣ်ဆံးနၤ မ့ၢ်ဧါနီၤ. ဒ်န့ၣ်အသိး တၢ်ဆဲးတၢ်လၤ lifestyle မ့ၢ်ဧါနီၤ. နမ့ၢ်တမၤအီၤဒီးတန့ၢ်ဘၣ်နီၤ. နမ့ၢ်တမၤတၢ်အီၤဒီး နအိၣ်နဘၣ်လီၤဒိနီၤ. အဃိသတးန့ၣ် အဆီတလဲဝဲဒၣ် lifestyle လၢ နဘၣ်မၤတၢ်လီၤ နဘၣ်မၤလီၤ နဘၣ်လူၤကျိၣ်စ့လီၤ နဘၣ်လူၤကျိၣ်စ့လီၤ မ့ၢ်ဧါနီၤ. တုၤဒၣ်လဲာ်လၢနဟံၣ်ဖိဃီဖိတၢ်ဆၢကတီၢ်တအိၣ်ဘၣ်နထံၣ်ဧါနီၤ. အဃိန့ၣ် အဝဲမၤဟးဂီၤဝဲဒၣ်နီၤ. ဟံၣ်ဖိဃီဖိမ့ၢ်ဟးဂီၤန့ၣ် community နာ်က့တဂၢၢ်ကျၢၤလၢၤဘၣ်နီၤ. ဘၣ်မနုၤဃိလဲၣ် community ကဂၢၢ်ကျၢၤသ့ဒ်လဲၣ်နီၤ. ဖိသၣ်လၢကီၢ်မုၢ်နုာ်နကွၢ်စၢ်ဝဲနီၤ ဘၣ်လဲၤအိၣ်လၢ foster care နီၤ. တနီၤန့ၣ် အမိၢ်အပၢ်တအိၣ်ဘၣ်သ့ၣ်အိၣ်ဒီဒူၣ် ဟးဒိၣ်ထီၣ်လၢပှၤခီၣ်ထံး ပှၤမၤအၢမၤနး တနီၤန့ၣ် ကဲထီၣ်အံၤပှၤဟးလၢကျဲကပၤ တနီၤန့ၣ် အတကဲပှၤဟးဂီၤအိၣ်ဒီဒူၣ်ကီၢ်အမဲရကၤဝဲအံၤနီၤ အိၣ်ဒီဒူၣ်နီၤ. အဃိသတးန့ၣ် လၢအဝဲန့ၣ်ကီၢ်ယူရပၤန့ၣ်နီၤ အဂံၢ်အဘါစၢ်လီၤလံ. ကီၢ်အမဲရကၤမး, ကီၢ်အမဲရကၤန့ၣ်က့ၤစးထီၣ်လံနီၤ, ကီၢ်အမဲရကၤန့ၣ်က့ၤစးထီၣ်လံနီၤ, စးထီၣ်လံနီၤ, တၢ်ဆဲးတၢ်လၤအဂၤသ့ၣ်တဖၣ်ဟဲနုာ်နီၤ, အမဲရကၤအလုၢ်အပှ့ၤသ့ၣ်တဖၣ်န့ၣ် ပှၤထီဒါပှၤတတူၢ်လိာ်ဝဲဒၣ်လၢၤဘၣ်မ့ၢ်ဧါနီၤ, အဝဲန့ၣ် ကီၢ်အမဲရကၤအလုၢ်အပှ့ၤန့ၣ်မ့ၢ်တတူၢ်လိာ်လၢၤဘၣ်န့ၣ် ကီၢ်အမဲရကၤဝဲအံၤစ့ၢ်ကီးတအိၣ်လၢၤဘၣ်နီၤ, ဘၣ်မနုၤဃိလဲၣ်, ကီၢ်အမဲရကၤဝဲအစိကမီၤဒိၣ် ဒီးအမ့ၢ်ဒၣ်ထံကီၢ်တဘ့ၣ်လၢအစိကမီၤဒိၣ်န့ၣ် အလုၢ်အပှ့ၤဟဲဝဲဒၣ်လၢ ခိၣ်နၢ်လၢအကဲခရံာ်ဖိလၢအသူၣ်ထီၣ်ဝဲဒၣ်အီၤ မ့ၢ်ဧါနီၤ, အသူၣ်လီၤဝဲဒၣ်အီၤလၢအခီၣ်ထံးနီၤ, In God we trust နီၤ, တဘျီညါအံၤ In God we trust တမ့ၢ်လၢၤဘၣ်နီၤ, တဘျီညါအံၤဒ်အဝဲန့ၣ် နမ့ၢ်တလူၤဘၣ်ပှၤသး နမ့ၢ်တလူၤဘၣ်ပှၤတၢ်ဆဲးတၢ်လၤဘၣ်န့ၣ်နီၤ, ပှၤပဲာ်အၢပဲာ်သီပှၤခရံာ်ဖိနီၤ, ဘၣ်ဆၣ်ဒီးအမဲရကၤပူၤန့ၣ်နီၤ, လၢအပူၤကွံာ် တမံၤန့ၣ် အမဲရကၤပူၤန့ၣ် ခရံာ်ဖိနီၣ်ဂံၢ်အါထီၣ်ကွ့ၢ်ကွ့ၢ်လီၤ. ဖဲလၢအဝဲန့ၣ် ယမၤလိဒံးတၢ်အပူၤကွံာ် 5 နံၣ် 6 နံၣ် 7 နံၣ်ထဲန့ၣ်ခါန့ၣ်နီၤ, ပှၤမၤ research န့ၣ် တဲဒၣ်လၢအမဲရကၤဝဲအံၤန့ၣ် ခရံာ်ဖိအနီၣ်ဂံၢ်အါထီၣ်, ဘၣ်ဆၣ်ဒီးတၢ်ဘူၣ်ထီၣ်ဘါထီၣ်အက့ၢ်ဂီၤလီၤဆီနီၤ, ဒ်သိးတၢ်ဘူၣ်ထီၣ်ဘါထီၣ်ဒ်န့ၣ် လီၤဆီလၢကိးမုၢ်နံၤနီၤ, ပဝဲဒ်သိးလၢပဟဲလၢကီၢ်ပယီၤသ့ၣ်လၢကၠီၣ်တဲာ်သ့ၣ်အီၤဒ်န့ၣ် ပလဲၤဘူၣ်ထီၣ်ဘါယွၤဒ်သိး လုၢ်လၢ်လၢပမၤတ့ၢ်မ့ၢ်နီၤ, ဘၣ်ဆၣ်ဒီးမုၢ်မဆါတနံၤန့ၣ် အါတက့ၢ်ပှၤသးစၢ်ဘၣ်န့ၣ် အသ့ၣ်အဲၣ်ဒိးဘူၣ်ထီၣ်ဘါယွၤလၢဒ်သိး MAGA မ့ၢ်နီၤ, ဒီဒူၣ်ဒီထၢဒီးသးဝံၣ်စံးထီၣ်ပတြၢၤဒ်န့ၣ်သ့ၣ်မ့ၢ်, နာ်က့သ့ၣ်အီၤဒ်န့ၣ်နီၤ ပှၤခရံာ်ဖိအီၤဒ်န့ၣ် အါထီၣ်ဝဲဒၣ်နီၤ, အဃိန့ၣ်နီၤ ပှၤခရံာ်ဖိမ့ၢ်အါထီၣ်ဒ်န့ၣ်ဂ့ၤလီၤနီၤ, ဂ့ၤလီၤ, တမ့ၢ်လၢယတဲလၢတၢ်ဘူၣ်တၢ်ဘါအဂၤတဂ့ၤဒုး တမ့ၢ်ယတဲဒ်န့ၣ်ဘၣ်, ဘၣ်ဆၣ်ဒီး နဆိကမိၣ်စၢ်ဝဲထံကီၢ်တဘ့ၣ်လၢဘၣ်တၢ်သူၣ်ထီၣ်လၢ ခရံာ်ဖိအလုၢ်အပှ့ၤဝဲအံၤ မ့ၢ်ဆီတလဲသးန့ၣ် ကကဲထီၣ်ထံကီၢ်လၢအဂၤလီၤမ့ၢ်ဧါနီၤ, စံးတၢ်န့ၣ်ကဆီတလဲသးလီၤ, အဃိန့ၣ်နီၤ တၢ်ဒုးတၢ်ယၤလၢ အကဲထီၣ်ဒၣ်လၢမုၢ်ထီၣ်တၢ်ခၢၣ်သးဝဲအံၤန့ၣ် တၢ်တမံၤအဆိကတၢၢ်န့ၣ်နီၤ နပာ်သူၣ်ပာ်သးမ့ၢ်ဧါ, မၤလီၤဖးဝဲဒၣ် အမဲရကၤဒီးအသိၣ်မှံၤလံနီၤ, Donald Trump ဃ့ထီၣ်တၢ်မၤစၢၤ ယူရပၤဘီမုၢ်သ့ၣ်တဖၣ်တဲလၢပတမၤစၢၤဘၣ်နီၤ, တဲဒၣ်လၢအဝဲန့ၣ် ပတအဲၣ်ဒိးနုာ်လီၤတၢ်ဒုးဘၣ်နီၤ, ဘၣ်ဆၣ်ဒီးယူရပၤထံကီၢ်သ့ၣ်တဖၣ်တအဲၣ်ဒိးနုာ်လီၤတၢ်ဒုးဘၣ်န့ၣ်နီၤ, လၢအပူၤကွံာ် အဝဲန့ၣ် Obama သ့ၣ် အမဲရကၤကီၢ်ခိၣ်ဂၤသ့ၣ် ဒုးတၢ်ဒီဒူၣ်လၢအနံၣ်လၢအဆံဒီကၠိဒီပျဲၤန့ၣ် မၤစၢၤဝဲဘၣ်လဲၣ်နီၤ, အဃိန့ၣ် အါစုအဘျီန့ၣ်နီၤ ပှၤဒုးကွၢ်ဝဲဒၣ် Donald Trump တမုာ်ဒီးပာ်ဃုာ်စ့ၢ်နီၤ, ဒီး Donald Trump strong ဒိၣ်န့ၢ်ဒံးအဝဲသ့ၣ်မ့ၢ်နီၤ, ဘၣ်ဃိ Donald Trump အီၤဒ်တပျံၤအဝဲသ့ၣ်ဘၣ်မ့ၢ်ဧါနီၤ, တၢ်လိၣ်တဲန့ၣ်တဲလီၤမ့ၢ်ဧါနီၤ, ပှၤကွၢ်ဒ်ဆါမဲာ်မ့ၢ်ဧါ, မ့ၢ်တမ့ၢ်ဒီပုၢ်ဝဲၢ် နမ့ၢ်တဲအရှဲရှဲပျီပျီန့ၣ် ပှၤကွၢ်နၤဆါမဲာ်လီၤမ့ၢ်ဧါ, အဃိန့ၣ် Donald Trump န့ၣ် ပှၤကွၢ်ဆါမဲာ်မ့ၢ်နီၤ, တၢ်ဂ့ၢ်ကန့ၣ်ဒၣ်ဝဲနီၤ, ဒီး အဂၤတခါန့ၣ်နီၤ Baba Vanga န့ၣ် တဲဝဲဒၣ်ဘၣ်ဃးဝဲဒၣ်လၢ တၢ်ဒုးတၢ်ယၤလၢကီၢ်ယူရပၤနီၤ, တၢ်ဒုးတၢ်ယၤလၢကီၢ်ယူရပၤအိၣ်ဧါနီၤ. Some of Baba Vanga followers believe that the mystic also talk about war that would start in Europe. အတဲဒၣ်လၢတၢ်ဒုးတၢ်ယၤကစးထီၣ်လၢကီၢ်ယူရပၤဒၣ်ဝဲနီၤ, ဘျီန့ၣ်နီၤ ကီၢ်ယူရပၤဒၣ်ဝဲန့ၣ် population ကစှၤလီၤဝဲဒၣ်နီၤ. Population စှၤလီၤန့ၣ်လီၤတံၢ်လံနီၤ. ကီၢ်ယူရပၤဝဲအံၤန့ၣ်နီၤ အဝဲန့ၣ် population decrease နီၤ, လီၤစှၤဖးယံာ်လံ ဘၣ်မနုၤဃိလဲၣ်နီၤ, ဟံၣ်ဖိဃီဖိန့ၣ် တဟံးလၢအဖိဒ်သိးလၢညါဘၣ်. ပှၤတနီၤနီၤဆီဟံၣ်ဆီဃီန့ၣ် တသးလီဟံၣ်ဖိလၢၤဘၣ်, အိၣ်တနီၤနီၤဟံၣ်အအါကတၢၢ်တဂၤခံဂၤအိၣ်ကန့ၣ်ဝဲဒၣ်နီၤ. ဒီး population လၢအအါထီၣ်န့ၣ် မ့ၢ်ဝဲဒၣ် Muslim population နီၤ. အဃိသတးန့ၣ် ကီၢ်ယူရပၤန့ၣ် population န့ၣ် စှၤလီၤဝဲဒၣ်နီၤ. အဃိန့ၣ်နီၤ Donald Trump ဒ်န့ၣ် တဲဒၣ်လၢ Iran US conflict could last at least 4 weeks နီၤ. Donald Trump ဒ်တဲဒၣ်လၢ Iran တၢ်ဒုးန့ၣ် ကတံာ်တာ်ဒၣ် 4 နွံနီၤ. ဘၣ်ဆၣ်ဒီးခဲအံၤန့ၣ် အိၣ်ပှဲၤနွံလံလဲၣ်နီၤ. အဝဲန့ၣ် ခဲအံၤန့ၣ် Iran န့ၣ် ဒုးဆၢကဒါက့ၤဝဲဒၣ် အမဲရကၤ base နီၤ, စံးတၢ်န့ၣ် အသုးလီၢ်သ့ၣ်တဖၣ်အဃိန့ၣ်နီၤ တၢ်ဒုးတၢ်ယၤအီၤန့ၣ် 4 နွံတကါလၢၤဘၣ်နီၤ. အဃိသတးန့ၣ် ပကွၢ်ဝဲဒၣ်နီၤ ဖဲအံၤန့ၣ် တဲဒၣ်လၢအတၢ်ဟီဆိပာ်စ့ၢ်ကီးဝဲဒၣ်လၢ အဝဲန့ၣ် အခါအံၤန့ၣ် French နီၤ, ပှၤ France ဖိ အပှၤဟီ psychic လၢအမံၤဝဲဒၣ် Nostradamus, Nostradamus န့ၣ် အဝဲဟီဆိပာ်စ့ၢ်ကီးဝဲဒၣ်လၢ 2026 တဝဲန့ၣ်နီၤ တၢ်ဒုးတၢ်ယၤကကဲထီၣ်ဝဲဒၣ်ဖးဒိၣ်တခါနီၤ. ဒီးတဲဒၣ်လၢ အတၢ်ကွဲးလၢလံာ်ပူၤတခါန့ၣ် တဲဒၣ်လၢ 7 months great war, people dead through evil, evil နီၤ, king will not fail. အဝဲန့ၣ် အဃိန့ၣ် တဲဒၣ်လၢတၢ်ဒုးကကဲထီၣ်ဝဲဒၣ်လၢ 7 လါနီၤ. အဃိန့ၣ်မ့ၢ်ပကွၢ်စၢ်ဝဲနီၤ အံၣ်စရ့လး Iran US တၢ်ဒုးဝဲကတံာ်တာ် 7 လါက့ဧါ, ပကွၢ်စၢ်ဝဲနီၤ, ကွၢ်စၢ်ဝဲ 7 လါက့ဧါနီၤ. တဲဒၣ်တၢ်ဒုးဝဲအံၤန့ၣ် ကလဲၤဝဲဒၣ်သး 7 လါဒီးပှၤကသံဝဲဒၣ်ဒီဒူၣ်နီၤ. ဘၣ်ဆၣ်ဒီးအဝဲန့ၣ် စီၤပၤလၢအအၢအသီတဂၤန့ၣ် တဲဒၣ်လၢအတၢ်တလီၤကွံာ်ဘၣ်နီၤ. အဃိန့ၣ် ဆိကမိၣ်တၢ်တခါအံၤကဘၣ်သ့ၣ်သ့ၣ် ဘၣ်မနုၤဃိလဲၣ် Iran တဝဲန့ၣ် ဘၣ်တၢ်မၤသံန့ၣ် အခိၣ်အနၢ် အဒီဒူၣ်ဒီထၢ, ခိၣ်နၢ်အၢသီဒီဒူၣ် ဘၣ်ဆၣ်ဒီးဃုထၢထီၣ်ဝဲဒၣ်အသီမ့ၢ်ဧါ, ပတုာ်ဝဲ တပတုာ်ဝဲဒၣ်ဘၣ်နီၤ. ခဲအံၤန့ၣ် အကလုၢ်ဆူၣ်ဒံးဒၣ်လီၤနီၤ. Iran သုးခိၣ်ကျၢၢ်တဂၤတဲဒၣ် Donald Trump တဲ တၢ်ဒုးတၢ်ယၤန့ၣ်နီၤ ပှၤဒုးလၢတၢ်ဒုးပျီ ပှၤတလဲၤဒုးလၢ Twitter ပူၤဘၣ်နီၤ. Donald Trump န့ၣ် ကွဲးလီၤဒၣ်ဆူၣ်မးနီၤ အဃိသတးန့ၣ် ဘၣ်တၢ်တဲဆါ Donald Trump ဖဲန့ၣ်တကွဲးနီၤ. နာ်က့ Donald Trump ကတဲဆါအံၤကလဲၣ်သ့ၣ်ညါဘၣ်နီၤ. ဘၣ်ပှၤတဂၤန့ၣ် သးပှၢ်နာ်က့ ဆိကမိၣ်ဆံးန့ၢ်ဘၣ်နီၤ. ယၤယမ့ၢ်ဝဲနံၣ် 80 ဒ်တဲနၤ ယခူၣ်ယပူၤဝံၤလံ. Donald Trump အိၣ်ဝဲနံၣ် 80 န့ၣ် အဃိန့ၣ် နဆိကမိၣ်ဆံးတန့ၢ်က့ဘၣ်နီၤ လၢအကျိၤအကျဲနီၤ. ဒီးအဂၤတခါန့ၣ်နီၤ Baba Vanga တဝဲန့ၣ်နီၤ အထံၣ်ဝဲဒၣ်လၢ Putin တဝဲန့ၣ် အစိကမီၤဒိၣ်ထီၣ်ဝဲဒၣ်နီၤ. ဒီး Baba Vanga တဝဲန့ၣ်နီၤ လၢ 2026 တဝဲန့ၣ် အတၢ်ဟီဆိန့ၣ်နီၤ တဲဝဲဒၣ်လၢ အဝဲန့ၣ်ဟီၣ်ခိၣ်တၢ်စိကမီၤတဝဲန့ၣ်နီၤ အဝဲန့ၣ် တၢ်သဘံၣ်သဘုၣ်ဝဲအံၤန့ၣ် ကဒုးအိၣ်ထီၣ်တၢ်ဆီတလဲနီၤ. ဘျီဒ်န့ၣ် တဲဒၣ်လၢ Vladimir Putin တဝဲန့ၣ်နီၤ အကဲထီၣ်ဒၣ် world leader လၢကီၢ်မုၢ်နုာ်လီၤပှီၢ်နီၤ. အဃိန့ၣ် ကီၢ်မုၢ်နုာ်မ့ၢ်လီၤပှီၢ်န့ၣ် Russia အစိကမီၤကဒိၣ်ကတၢၢ်လီၤ ယဆိကမိၣ်နီၤ. အဃိန့ၣ် we stare at the Ukraine war that refuse to end နီၤ with Israel and Gaza also involved in military with political conflict နီၤ. အဃိန့ၣ် တၢ်ဒုးတၢ်ယၤခဲအံၤဒ်န့ၣ် အိၣ်တ့ၢ်ဒံးဝဲဒၣ် Ukraine တၢ်ဒုးနီၤ Gaza တၢ်ဒုးအိၣ်ဒံးဝဲဒၣ်နီၤ. တၢ်ဒုးလၢကီၢ်ပယီၤပှၤဒုးတယၢၤထီၣ်ဝဲဒၣ်ဘၣ်လဲၣ်နီၤ တၢ်မိၣ်ဒဲဆံၣ်ဘီမ့ၢ်သးနီၤ. တၢ်ဒုးတၢ်ယၤန့ၣ် အိၣ်လၢဟီၣ်ခိၣ်ဒီဘ့ၣ်နီၤ မဟါကတနံၤလီၤန့ၣ်လၢ Nigeria မ့ၢ်လၢ Nigeria ဖဲန့ၣ်ဘၣ်ယၤနီၤ ပှၤမၤသံပှၤခရံာ်ဖိဒီဒူၣ်နီၤ. အဃိန့ၣ် ပှၤခရံာ်ဖိသ့ၣ်တဖၣ်နီၤ သုအဲၣ်လီၤထဲသုကစၢ်ပှၤခရံာ်ဖိလၢပှၤကညီလီၤ. ပဝဲပကဲပှၤကညီပှၤခရံာ်ဖိတဒူၣ်အံၤန့ၣ်ယၤနီၤ ယတဲပှၤကိးဂၤဒဲးလီၤမ့ၢ်နီၤ တမ့ၢ်ယတဲကၠီၤသူကၠီၤဝါဘၣ်. ပအဲၣ်လီၤဒၣ်ထဲပသးလီၤနီၤ. ပှၤဘါယွၤမ့ၢ်လီၤဆီဒၣ်ပှၤတစဲးအီၤ ပတစဲးလၢၤဘၣ်နီၤ. ကလုာ်ဂၤမ့ၢ်လီၤဆီဒၣ်ပှၤတစဲးအီၤ ပတစဲးလၢၤဘၣ်. ပှၤဘါတၢ်လုၢ်လၢ်မ့ၢ်လီၤဆီဒၣ်ပှၤတစဲးအီၤဒီး ပတစဲးလၢၤဘၣ်. ပမၤတၢ်လီၤဂာ်ဒ်သိးလၢမူခိၣ်ဘီမုၢ်န့ၣ် ပှၤကွဲးလီၤလၢ ဟဲထဲဒၣ်ပှၤခရံာ်ဖိလၢအလဲၤဘါယွၤ ဒ်အံၤဒ်အံၤ အိၣ်ဒီးတၢ်ရဲၣ်တၢ်ကျဲၤတၢ်မၤဒ်လီၤ. အဃိန့ၣ် ပဝဲပှၤကညီပှၤခရံာ်ဖိသ့ၣ်တဖၣ် ပဘၣ်က့ၤသံကွၢ်လီၤက့ၤသးနီၤ. တဘျီတခီၣ်န့ၣ်နီၤ ပကိးလီၤသးပှၤခရံာ်ဖိနာ်က့သ့ၣ် ပအဲၣ်လီၤလိာ်သးထဲလီၤ ပကစၢ်ပှၤလၢအဒ်သိးပှၤလီၤနီၤ. တၢ်ဘူၣ်တၢ်ဘါမ့ၢ်လီၤဆီဒၣ်စဲးန့ၣ် ပမိၣ်သးပဲာ်အၢပဲာ်သီပှၤညီမ့ၢ်နီၤ ပမိၣ်သးတဲလၢ ပှၤတဒူၣ်န့ၣ်မၤတၢ်တဘၣ်ဝဲန့ၣ် လဲၤလၢမူခိၣ်ဘီမုၢ်န့ၣ် ကအိၣ်အကန့ၣ် တအိၣ်ကန့ၣ်ဘၣ်နီၤ. အဃိသတးန့ၣ် နကွၢ်စၢ်ပှၤခရံာ်ဖိန့ၣ် ဘၣ်တၢ်မၤအၢမၤနးမၤသံလၢဟီၣ်ခိၣ်ဒီဘ့ၣ် သုဃ့ဘါထုကဖၣ်န့ၣ်လၢအဂီၢ်က့ၤဧါ, သုဒိကနၣ်တၢ်ကစီၣ်သ့ၣ်တဖၣ်န့ၣ်က့ၤဧါ, သု care က့ၤဧါ. No, nobody care မ့ၢ်ဧါ. အဃိသတးန့ၣ် ပမ့ၢ်ကဲပှၤခရံာ်ဖိလၢပအဲၣ်လီၤထဲပကစၢ်ပှၤကညီဖိ, ပအဲၣ်လီၤထဲပကစၢ်ဘျၢထံခရံာ်ဖိတၢ်အိၣ်ဖှိၣ်လီၤန့ၣ်နီၤ, တၢ်န့ၣ် ကစၢ်ခရံာ်ကတဲဝဲဒၣ်ဒ်လဲၣ်နီၤ. I wonder မ့ၢ်ဧါ. တဆိကမိၣ်ထဲပှၤကညီဘျၢထံခရံာ်ဖိတၢ်အိၣ်ဖှိၣ်န့ၣ် ကလဲၤတုၤလၢမူခိၣ်ဘီမုၢ်ဧါ. ပှၤအဂၤလၢအစူၢ်အနာ်ခရံာ်န့ၣ် တလဲၤတုၤလၢမူခိၣ်ဘီမုၢ်ယၤနီၤ. တၢ်ခါန့ၣ်ဒ်ကပာ်တ့ၢ်န့ၢ်သရၣ်ဒိၣ်အဂီၢ် ယတဲအခါတလၢကဲ okay သရၣ်ဒိၣ်သ့ၣ် စဲမၤသုတၢ်မၤ ယကတဲတၢ်ကစီၣ်လံ တဲအီၤန့ၣ် ခိၣ်နူာ်လဲၤဆီၣ်တကွဲးတကွဲးနီၤ. Okay အဃိန့ၣ် တၢ်ဒုးတၢ်ယၤအီၤဒ်န့ၣ်နီၤ တဝံၤဒံးဘၣ်နီၤ. ဘၣ်ဆၣ်ဒီး Baba Vanga န့ၣ် တဲဒၣ်လၢ Vladimir Putin အစိကမီၤကဒိၣ်ထီၣ်ဒိၣ်ကတၢၢ်နီၤ. ယဆိကမိၣ်ကကဲထီၣ်သ့ၣ်သ့ၣ်နီၤ နတဲဘၣ်ဘၣ်မ့ၢ်နီၤ. ဘၣ်မနုၤဃိလဲၣ် တၢ်ဟီၣ်ခိၣ် politics သ့ၣ်တဖၣ်နီၤ တၢ်ဆဲးတၢ်လၤသ့ၣ် အဝဲန့ၣ် တၢ်စိကမီၤသ့ၣ်န့ၣ် ဆီတလဲအသးသ့မးနီၤ. ဒီးဖဲအံၤန့ၣ်နီၤ အဝဲန့ၣ်ပှၤ French နီၤ ပှၤ France ဖိ လၢအမံၤမ့ၢ်ဒၣ် Nostradamus နီၤ. တၢ်တဂၤအံၤနာ်က့ ယနၢ်ဟူဘၣ်အမံၤဖးယံာ်နာ်က့ ယတဃုသ့ၣ်ညါလီၤတံၢ်ဘၣ်. ယကဃုသ့ၣ်ညါလီၤတံၢ်ဘျီ အဝဲနာ်က့န့ၣ် အကွဲးဝဲဒၣ် ပှၤလၢအဟီဆိပာ်တၢ်န့ၣ် အိၣ်ခံဂၤနီၤ Baba Vanga တဂၤ Vanga နီၤ တဂၤဒီး အဝဲန့ၣ် Nostradamus နီၤ တဂၤမ့ၢ်နီၤ. အဃိန့ၣ် တဲဒၣ် the great swarm of bees will rise နီၤ တဲဒၣ်လၢ အဝဲန့ၣ် ကနဲဒီဖုဒီဃီၤတဝဲန့ၣ်နီၤ ကယူၤထီၣ်ဝဲဒၣ် by night the ambush နီၤ လၢတၢ်ခံးကျါဒ်န့ၣ်နီၤ ကနုာ်လီၤဂုာ်န့ၢ်ဝဲဒၣ်တၢ်နီၤ. တဲဒၣ် this prophecy has been linked to Trump and Putin နီၤ. တဲဒၣ် တၢ်ဟီဆိတခါအံၤန့ၣ်နီၤ ဘၣ်တၢ်ဒုးဘၣ်ထွဲဝဲဒၣ်လၢ Donald Trump ဒီး Vladimir Putin နီၤ. ဘၣ်မနုၤဃိလဲၣ်နီၤ Donald Trump လဲၤကွံာ်လီၤဝဲဒၣ် မ့ၣ်ပိၢ်လၢအဝဲန့ၣ် Iran သ့ၣ်မ့ၢ်ဂ့ၤနီၤ လဲၤဖီၣ်ဝဲဒၣ် Venezuela ကီၢ်ခိၣ်မ့ၢ်လၢမုၢ်နၤခီမ့ၢ်ဧါနီၤ လဲၤလၢမနုၤလဲၣ်ဟါ ကဘီယူၤသ့ၣ်တဖၣ်မ့ၢ်ဧါနီၤ. အဃိသတးန့ၣ် ဖဲအံၤန့ၣ်တဲဒၣ်လၢ အဝဲန့ၣ် ကနဲသ့ၣ်တဖၣ်ဒီဖုဒီဃီၤန့ၣ်နီၤ ကယူၤထီၣ်ဝဲဒၣ်နီၤ ဘျီန့ၣ် ကလဲၤနုာ်လီၤ ambush နီၤ စံးတၢ်န့ၣ် ကလဲၤနုာ်လီၤမၤန့ၢ်တၢ်လၢတၢ်ခံးအဆၢကတီၢ်နီၤ. အဃိသတးန့ၣ် တၢ်ခါအံၤဘၣ်ထွဲနီၤ မ့ၢ်ဧါနီၤ ဘၣ်ထွဲနီၤ. အဃိန့ၣ်နီၤ တဲဒၣ်လၢ အဝဲန့ၣ် shadows will fall နီၤ တၢ်ကဒုတဝဲန့ၣ် ကလီၤဘၣ်ဝဲဒၣ် but the man of light will rise ဘၣ်ဆၣ်ဒီး ပှၤလၢအအိၣ်ဒီးတၢ်ကပီၤန့ၣ်နီၤ ကဆၢထၢၣ်ဝဲဒၣ် ကဂဲၤထၢၣ်ဝဲဒၣ် and the stars will guide those who look within နီၤ ဒီးဆၣ်တဝဲန့ၣ် ကဆှၢဝဲဒၣ်ပှၤလၢအကွၢ်ဝဲဒၣ်တၢ်နီၤ လၢအကပိာ် within မ့ၢ်နီၤ လၢအကျါနီၤ လၢအကပိာ်ကပၤသ့ၣ်တဖၣ်နီၤ. အဃိသတးန့ၣ် တၢ်ခါန့ၣ်အီၤဒ်န့ၣ် ယ translate တဘၣ်လဲၣ်နီၤ ယ translate မ့ၢ်ဘၣ်ဒ်သိးဘၣ်ယုၢ်န့ၣ် ယမံၤတခါလီၤနီၤ ဘၣ်မၤဒ်သိးဖုတခ့အကွဲးလီၤနီၤ. Okay အဃိသတးန့ၣ် ဒီပုၢ်ဝဲၢ်နီၤ မ့ၢ်ဘၣ်ကွၢ်ဝဲဒၣ်လၢအဖုၣ်န့ၣ်နီၤ အဝဲန့ၣ်ပှၤဟီၣ်ဆိပာ်သးသ့ၣ်တဖၣ်န့ၣ် တဲဝဲဒၣ်နီၤ လၢမုၢ်ကၢၤတၢ်လၢအတဘၣ်ထွဲတၢ်ဒုးန့ၣ်နီၤ ဟီၣ်ခိၣ် အဝဲန့ၣ် ဘီမုၢ်သ့ၣ်တဖၣ်တၢ်စိကမီၤဆီတလဲကအိၣ်ထီၣ် ကီၢ်ယူရပၤတဝဲန့ၣ် အစိကမီၤကဆံးလီၤကလီၤမၢ်ကွံာ်ဝဲဒၣ်နီၤ. ဒီးခဲအံၤန့ၣ် ကီၢ်ယူရပၤလီၤမၢ်လံနီၤ တၢ်ယူၢ်လီၤအီၤလံမး လၢတၢ်ဆဲးတၢ်လၤတပၤန့ၣ် Muslim ယူၢ်လီၤကွံာ်အီၤလံနီၤ. အမဲရကၤနာ်က့ Muslim ကယူၢ်လီၤဝဲက့ၤလီၤနီၤ. ဒီးဒီပုၢ်ဝဲၢ်တဘၣ်ဆိကမိၣ်ဆံး Muslim တဂ့ၤနီၤ. တၢ်လၢ Muslim န့ၣ် နဆိကမိၣ်ဆံးန့ၢ်ဘၣ်နီၤ. အဝဲန့ၣ် ယကတဲပၠးဝဲဒၣ်သု 666 နီၤ. တၢ်လၢ 666 န့ၣ် တမ့ၢ်ဝဲဒၣ်နီၣ်ဂံၢ်ဧိၤဘၣ်နီၤ, မ့ၢ်ဝဲဒၣ်တၢ်ကွဲးနီၤ, တၢ်ကွဲး, ဒီးတၢ်ကွဲးတခါန့ၣ် အဝဲပှၤ translate ဝဲဒၣ် တၢ်ကွဲးတခါန့ၣ် အလီၤဝဲဒၣ်နီၣ်ဂံၢ် 666 နီၤ, တၢ်ဒူတၢ်ဃိၤအတၢ်ပနီၣ် 666 ဝဲန့ၣ်န့ၣ်နီၤ, တၢ်ကွဲးဒၣ်ဒ်လဲၣ် Allah နီၤ, အဃိန့ၣ် Allah နီၤ, Allah ကဲ, မုၢ်တၢ်စံးဝဲဒၣ်တၢ်ဒူတၢ်ယိာ် လၢခံန့ၣ်နီၤ, တၢ်ဒူတၢ်ဃိၤအတၢ်ပနီၣ်ခါန့ၣ် မ့ၢ်တအိၣ်ဘၣ်န့ၣ် နပှ့ၤတၢ်ဆါတၢ်တန့ၢ်ဘၣ် မနုၤလဲၣ်, တၢ်အီၣ်တၢ်အီသ့ၣ်တဖၣ်န့ၣ် တၢ်မ့ၢ်တကွဲးလီၤလၢအကဲဒၣ် Allah ဘၣ်န့ၣ် နဆါတန့ၢ်နပှ့ၤတန့ၢ်လၢၤဘၣ်. ဒ်သိးလၢ UK တဝဲန့ၣ်နီၤ Sikh နီၤ, အကဲကီၢ်လီၤသူလၢ Sikh တကလုာ်တဝဲနီၤ, အအိးထီၣ်ဝဲဒၣ် ဆိုင် ဖျၢၣ်နီၤ, အိးထီၣ်ဝဲဒၣ် စားသောက်ဆိုင် တၢ်အီၣ်ကျါဖးယံာ်လံ, ဒီးအဆါဝဲဒၣ်တၢ်အီၣ်တၢ်အီလၢအတကဲဝဲဒၣ် Allah ဘၣ်နီၤ, ဖဲန့ၣ် Muslim တဖၣ်လဲၤမၤတံာ်တာ်အီၤ လဲၤမၤပျံၤမၤဖုး လဲၤမၤဟးဂီၤအဆဲးနီၤ, အဃိန့ၣ် လၢခံတဝဲန့ၣ်နီၤ, အဝဲသ့ၣ်စိကမီၤတဝဲန့ၣ် ကဒိၣ်ထီၣ်ဝဲဒၣ် ဒီးက require ဝဲဒၣ်လၢ ပကဘၣ်လူၤပိာ်ထွဲဒၣ်တၢ်သ့ၣ်တဖၣ်န့ၣ် ကဲထီၣ်တစဲးစဲးလံနီၤ, နထံၣ်အတၢ်အီၣ်တၢ်အီသ့ၣ်တဖၣ် နသုကွၢ်လီၤစ့ၢ်ဘျီဘျီလၢအဘိၣ်လိၤန့ၣ် ပှၤကွဲးလီၤ Allah Allah ထံၣ်, လၢခံန့ၣ် Allah မ့ၢ်တအိၣ်န့ၣ် နဆါန့ၢ်လၢၤဘၣ်. Allah ဝဲအံၤန့ၣ်နီၤ, အတၢ်ကွဲးဝဲအံၤန့ၣ် ကဲဝဲဒၣ် 666 နီၤ, အဃိန့ၣ် Allah န့ၣ် အကဲတၢ်ဒူတၢ်ဃိၤအတၢ်ပနီၣ်နီၤ, အဃိန့ၣ် လၢအဝဲန့ၣ် လံာ်စီဆှံပူၤတဝဲန့ၣ်နီၤ, အဝဲန့ၣ် ပှၤတဲဒၣ်လၢကစၢ်ခရံာ် တဲဒၣ် Muhammad အဂ့ၢ်နီၤ, Muhammad န့ၣ်မ့ၢ်ဝဲဒၣ် Muslim အဝံဖးဒိၣ်တဂၤနီၤ, ဒီးကစၢ်ခရံာ်တဲဒၣ်ဒ်လဲၣ်, Muhammad အိၣ်ဖျဲၣ်ထီၣ်လၢကစၢ်ခရံာ်သံဝံၤအနံၣ် 500 ထဲန့ၣ်မး, အဃိန့ၣ် ကစၢ်ခရံာ်တဲဒၣ် ဝံအဘျးသရၣ်ကဘျးကဟဲဝဲဒၣ်နီၤ, အဃိသတးန့ၣ် အဝဲန့ၣ်မ့ၢ်မတၤလဲၣ်, okay တဲပျးအါထီၣ်သုလၢခံနီၤ, ကဲအဃိန့ၣ် ဟီၣ်ခိၣ်ဘီမုၢ်သ့ၣ်တဖၣ်န့ၣ်နီၤ, တၢ်စိကမီၤကဆီတလဲဝဲဒၣ်နီၤ, တၢ်ဒုးတၢ်ယၤလၢအစးထီၣ်လၢမုၢ်ထီၣ်ဝဲန့ၣ် ကတလၢ်လီၤသးတုၤလၢမုၢ်နုာ်, အဃိန့ၣ် တဲဘၣ်နီၤ ပဝဲပှၤကညီဖိသ့ၣ် မ့ၢ်ဧါ, ယမုၢ်ဂၤတဂၤတဲယၤဒီး ပအိၣ်လၢကီၢ်ပယီၤဒီး ပစံၣ်ပယီၤနီၤ, ဟဲတုၤလၢအမဲရကၤဒီး ဘၣ်စံၣ်ကဒီး ICE နီၤ, ခဲကနံၣ်အံၤန့ၣ် မ့ၢ်ပဘၣ်စံၣ်ဒံးကဒီး တၢ်ဒုးတၢ်ယၤပတဲတဘၣ်ဘၣ်, နာ်က့ တလိၣ်ပျံၤဘၣ် တလိၣ်ဘၣ်ယိၣ်ဘၣ်, ဟီၣ်ခိၣ်ဝဲအံၤန့ၣ် တၢ်ဝဲန့ၣ်ကကဲထီၣ်သးလီၤနီၤ, ယဘၣ်ယိၣ်တမံၤလီၤလၢ ယတသံ တသံသံတမူမူဘၣ် ဘၣ်တူၢ်ဒီးယူၤဂၤဒံးပှၤမၤတန့ၢ်ဘၣ် နာ်က့ ပတဲတဘၣ်ဘၣ်နီၤ, တၢ်ခဲလၢာ်အိၣ်လၢကစၢ်ယွၤအစုပူၤလီၤနီၤ, okay အဃိန့ၣ် တဟါညါဒ် ဘၣ်ဃးဝဲဒၣ်လၢ prophecy ဒီး ပကတဲဘၣ်စၢၤဝဲအံၤလီၤနီၤ, သုမ့ၢ်အဲၣ်ဒိးနၢ်ဟူအါထီၣ်ဒ်ဒီး သုတဲပျးယၤသၢနီၤ, သုအဲၣ်ဒိးနၢ်ဟူအါထီၣ်လၢ ပှၤဟီၣ်ဆိပာ်တၢ်, သုအဲၣ်ဒိးနၢ်ဟူအါထီၣ်လၢတဲပြဲၣ်အဂ့ၢ်ဧါနီၤ, သုကျါအံၤတဂၤတမံၤတဂၤမံၤ, ယမ့ၢ်တဲထံရူၢ်ကီၢ်သဲးန့ၣ် ဟဲတဲယၤတဲလၢတဲပြဲၣ်အဂ့ၢ်, ဘျီန့ၣ် သုတကွၢ် ပှၤလၢ မုၢ်သးကနၣ်ထံရူၢ်ကီၢ်သဲးဆၢတကွၢ်ဘၣ်, ယမ့ၢ်တဲတဲပြဲၣ်အဂ့ၢ်ဘၣ်န့ၣ်န့ၣ် သုဟဲတဲကဒီးယၤတဲလၢထံရူၢ်ကီၢ်သဲးအဃိန့ၣ် ပှၤ ယခိၣ်နူာ်ဆါနီၤ တၢ်အံၤ ယဘၣ်ကဲက့ၤပှၤဟီအီၣ်တၢ် ကန့ၢ်စ့အါဒၣ်အီၤနီၤ, တၢ်ခါန့ၣ် တၢ်ဖံးတၢ်မၤနီၤ ယဘၣ်ဟီဆိက့ၤတၢ်တဘျီညါ, ယကဟီဆိန့ၢ်သုတၢ်, မုၢ်တနံၤန့ၣ်နီၤ, အဝဲန့ၣ် ကစၢ်ခရံာ်မ့ၢ်ဟဲက့ၤန့ၣ် အတကိးထီၣ်ထဲဝဲဒၣ်ပှၤခရံာ်ဖိလၢအကဲဘျၢထံခရံာ်ဖိဘၣ် okay, အဝဲန့ၣ်ယဟီဆိသု, အဃိန့ၣ် သုမ့ၢ်လဲၤထီၣ်လၢမူခိၣ်ဘီမုၢ်န့ၣ် သုကလီၤလၢလရာ်ဒ်သိးယၤတသ့ၣ်ညါဘၣ်နာ်က့ သုမ့ၢ်ထီၣ်လၢမူခိၣ်ဘီမုၢ်န့ၣ် တဘၣ် surprise လၢသုထံၣ်ဝဲဒၣ်တၢ်ဘူၣ်တၢ်ဘါအဂၤတဂ့ၤ okay, တၢ်လၢအရ့ဒိၣ်န့ၣ်မ့ၢ်ဒၣ်နဘၣ်နာ်ကစၢ်ခရံာ်လီၤ, အရ့တဒိၣ်လၢနဘၣ်မၤတၢ်လုၢ်တၢ်လၢ်ဘၣ် okay, ဒီးလၢခံန့ၣ် ကတဲပျးအါထီၣ်သု တၢ်လုၢ်တၢ်လၢ်ဒ်န့ၣ် ကစၢ်ခရံာ်ဟဲမၤဟးဂီၤဝဲဒၣ်, စီၤပီလူးဒ်န့ၣ် ရှဲပျးဒ်လဲၣ်, ယသ့ၣ်ညါဘၣ်, ယတဲအခါအံၤမ့ၢ်သုဖီၣ် အခိၣ်အခံအမဲာ်ဘၣ်ဒံးသ့ၣ်ညါဘၣ်. Okay, တၢ်ဘျုးကိးဂၤဒဲးနီၤ ဒီပုၢ်ဝဲၢ်သ့ၣ် ကွဲးလီၤသု comment ကွဲးလီၤသုတၢ်ထံၣ် ဟ့ၣ်အ thumbs up နီၤ, ဟ့ၣ်ဂံၢ်ဟ့ၣ်ဘါလိာ်ကိးသးက့နီၤ, ပတဲဒဲလုၢ်သုကွၢ်န့ၣ် သုကနၣ်မုာ်ဧါတမုာ်ဧါ ပတသ့ၣ်ညါ, သုကနၣ်န့ၣ် သုသးဖှံဧါတဖှံဧါ ပတသ့ၣ်ညါ. Okay, ကွဲးလီၤ comment, subscribe လၢ YouTube channel, follow Facebook page, ပထံၣ်လိာ်သးလၢခဲမုၢ်ဆ့ၣ်. Okay, နၤလၢအဂ့ၤကိးဂၤဒဲး, bye bye, bye bye ပှၤလၢ Facebook သ့ၣ်. Okay, ဒီးပှၤလၢ YouTube သ့ၣ်တဖၣ် နၤလၢအဂ့ၤကိးဂၤဒဲး တၢ်ဘျုးဒိၣ်နီၢ်မး လၢသုဟဲကွၢ်ဝဲဒၣ် live ပထံၣ်လိာ်သးလၢခဲမုၢ်ဆ့ၣ်အခီနီၤ.